ဒီးပအိၣ်စ့ၢ်ကီးဒီးယွၤအပှၤဂီၢ်မုၢ် လၢအိၣ်လၢလီၢ်ယံၤ, အိၣ်လၢလီၢ်ဘူး, အိၣ်လၢတၢ်လီၢ်ကိးတီၤဒဲး, ထံကီၢ်တၢ်ဆၢကတီၢ်လၢကစၢ်ပာ်လီၤန့ၢ်ပှၤတဒ်သိးလိာ်အသးဘၣ်. ပဝဲတနီၤ မ့မ့ၢ်ဂီၤဒီး ပဒီပုၢ်ဝဲၢ်တနီၤ ကမ့ၢ်ဝဲဒၣ်မုၢ်နၤ, ကမ့ၢ်ဝဲဒၣ်ဟါခီ, ဒီးကမ့ၢ်ဝဲဒၣ်လၢမုၢ်ထူၣ်အဆၢကတီၢ်အဃိဒီး, ပဆၢဂ့ၤဆၢဝါလိာ်သကိးပသးလၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဒီးဟါလၢအဂ့ၤကိးဒံနီၢ်ဂၤဒဲး, နၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. မ်သုဘၣ်မုာ်တက့ၢ်. မ်ယွၤလၢအမူဝဲတဂၤဘျုးဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢသုလိၤထူထူတီတီတက့ၢ်. တနံၤညါအံၤ တၢ်လဲၤခီဖျိလၢတၢ်ဖံးတၢ်မၤ, လၢတၢ်လဲၤတၢ်က့ၤ, တၢ်တိာ်, တၢ်ပညိၣ်မုၢ်လၢ်ကွၢ်စိခဲလၢာ်, သုကဒိးန့ၢ်ဘၣ်တၢ်သူၣ်ခုသးခု, မၤန့ၢ်တၢ်မၤနၢၤတၢ် ဘၣ်ဆိၣ်ဂ့ၤဆိၣ်ဝါ လၢကစၢ်ယွၤ, မ့ၢ်တၢ်ဆၢဂ့ၤဆၢဝါ လၢ ဒီပုၢ်ဝဲၢ်မိၢ်ပၢ် ယွၤအပှၤဂီၢ်မုၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ယကဖးဒီးကစၢ်အကလုၢ်ကထါတၢ်မ့ၢ်တၢ်တီတတီၤမ့ၢ်ဝံၤဒီး, ပတၢ်အိၣ်ဖှိၣ်ဖိစၢၤလၢအမ့ၢ် အဝဲၢ်ခွါကွဲးအစၢ် ကဘါထုကဖၣ်ကွဲမုာ်ကစၢ်ယွၤ လၢတၢ်ထုကဖၣ်အိးထီၣ်န့ၣ်လီၤ. မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် ဂံၢ်ဘါကဆူၣ်ထီၣ်လီၤ. ကယူာ်ထီၣ်ဒ်စ့ဒ်လံာ်ဧိၤတြၤဧိၤအသိး, ကဃ့ၢ်ဝဲဒီးတၢ်တဘှံးဘၣ်အသးဘၣ်, ဒီးကလဲၤတၢ်, ဒီးတလီၤဘှံးလီၤတီၤဘၣ်လီၤ. တၢ်ထုကဖၣ်ကွဲမုာ်ကစၢ်ယွၤ လၢတၢ်အိၣ်ဖှိၣ်ဖိစၢၤန့ၣ်လီၤ. ပဃ့ဘါထုကဖၣ်. ပပၢ်သးဘိစီဆှံယွၤပကစၢ်ဧၢ, ပသးခုစံးဘျုးက့ၤနၤလၢမုၢ်ဂီၤဒီးကတီၢ်နၣ်ရံၣ်အံၤလီၤ. နအဲၣ်ပှၤ, နဆိၣ်ဂ့ၤဆိၣ်ဝါပှၤ, နပၢပှၤလၢပတၢ်မံမုာ်အပူၤဒီးတနၤညါ မံဘၣ်မုာ်မုာ်ခုၣ်ခုၣ်, ပူၤဖျဲးဒီးမုၣ်ကီၤလံၢ်တၢ်လ့ပစီ တၢ်အၢတၢ်သီ တၢ်သ့ၣ်သူမီၤကျၢ်သ့ၣ်တဖၣ်အဃိဒီး, ပပၢထီၣ်ဘၣ်က့ၤလၢဂီၤ ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိဒီး ပသးခုစံးဘျုးက့ၤကစၢ်တၢ်ဘျုးဒိၣ်မးန့ၣ်လီၤ. မ်ကစၢ်မ့ၢ်ဘၣ်တၢ်စံးဘျုးစံးထီၣ်ပတြၢၤဒီးမၤလၤကပီၤက့ၤအီၤစိၤစိၤဃၣ်ဃၣ်န့ၣ်တက့ၢ်. ပၢ်သးဘိယွၤဧၢ, မုၢ်ဂီၤဒီးကတီၢ်နၣ်ရံၣ်အံၤ ပစံးဘျုးက့ၤနၤလီၤ. တနံၤအံၤ ပတၢ်အိၣ်မူ ပကလဲၤခီဖျိအီၤ, ဒီးပန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်လၢပအးလီၤဆိဘၣ်ပသးလၢ ကစၢ်အစုပူၤလၢမုၢ်ဂီၤဒီးကတီၢ်နၣ်ရံၣ်အံၤ ဒ်အမ့ၢ်ဂီၤသၢထၢတၢ်ဘူၣ်တၢ်ဘါအသိးန့ၣ်ဒီး ကစၢ်ဧၢ, ပသးခုစံးဘျုးက့ၤနၤ တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, မုၢ်ဂီၤဒီးကတီၢ်နၣ်ရံၣ်အံၤ လၢပတၢ်ဘူၣ်ထီၣ်ဘါထီၣ်နၤအံၤ, ကစၢ်သးဘိယွၤဧၢ, ပနီၢ်ကစၢ်ဒၣ်ပဝဲထုးထီဒီးပ့ၤဘုပျၢ်တန့ၢ်တသ့ဘၣ်. တၢ်ခဲလၢာ်ပဃ့သကွံာ်ကညးကစၢ်သးဘိယွၤဒီးပလုၢ်ထီၣ်ဒီးအးလီၤဆူကစၢ်စုပူၤလီၤ. ကစၢ်ကဆိၣ်ဂ့ၤယွၤပဂီၢ်မုၢ်လၢဟဲဒီးဘူၣ်ထီၣ်ဘါထီၣ်ယွၤလၢ တၢ်လုၢ်ဟံၣ်စီဆှံပူၤသ့ၣ်တဖၣ်မ့ၢ်ဂ့ၤ, ဒီးတကးဒံးဘၣ် ပဒီပုၢ်ဒီဝဲၢ်ပခိၣ်ပနၢ်ပသရၣ်သမါလၢ ဆဲးကျိးနံၣ်တီၤပူၤ တဂၤဒီးကိးဒံနီၢ်ဂၤဒဲးလၢလီၢ်ဘူးလီၢ်ယံၤအလိၤမ့ၢ်ဂ့ၤ, ကစၢ်သးဘိယွၤကဆိၣ်ဂ့ၤက့ၤအီၤ, ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢမုၢ်တနံၤအံၤ တၢ်အိၣ်မူတၢ်လဲၤခီဖျိ ကစၢ်ကဆှၢအီၤ, ကစၢ်ကဒုးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါအီၤ, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးတဘျီဃီ မုၢ်ဂီၤဒီးကတီၢ်နၣ်ရံၣ်အံၤ ပစံးဘျုးက့ၤစ့ၢ်ကီးကစၢ်သးဘိယွၤလီၤ. ပဝဲပၢ်သ့ၣ်တဖၣ် ပဘၣ်တီခိၣ်ရိၣ်မဲ ယွၤပှၤဂီၢ်မုၢ်လၢမုၢ်ဂီၤဒီးကတီၢ်နၣ်ရံၣ်န့ၣ်ဒီး ဆိၣ်ဂ့ၤက့ၤပှၤလၢမၤသကိးတၢ်တဂၤဒီးကိးဒံနီၢ်ဂၤဒဲး, တၢ်ထုကဖၣ်မ့ၢ်ဂ့ၤ, တၢ်ကစီၣ်မ့ၢ်ဂ့ၤ, တၢ်သူၣ်ဝံၣ်သးဆၢ တၢ်စံးထီၣ်ပတြၢၤသ့ၣ်တဖၣ်မ့ၢ်ဂ့ၤ, ကမ့ၢ်ဒၣ်ဝဲတၢ်လုၢ်မူစီဆှံ တၢ်ဘၣ်ကစၢ်သးကထီၣ်ဘးဆူကစၢ်ခီၣ်ထံးမဲာ်ညါ, ဆိၣ်ဂ့ၤသးကညီၤဒီးမၤစၢၤဘၣ်က့ၤစ့ၢ်ကီးန့ၣ်တက့ၢ်. ဒီးပအးလီၤက့ၤ ပတၢ်ပီးတၢ်လီလၢဘၣ်တၢ်သူကါအီၤလၢစဲးဖီကဟၣ် လၢ connection သ့ၣ်တဖၣ်, ကစၢ်သးဘိယွၤဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်က့ၤန့ၣ်တက့ၢ်. ဆိၣ်ဂ့ၤက့ၤ ပဒ့မုၢ်လၢ ပှၤန့ၢ်ပှၤစဲးဖီကဟၣ် ဒိးန့ၢ်ပှၤတၢ်ဂီၤသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး ကစၢ်ကဆိၣ်ဂ့ၤအီၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဆိၣ်ဂ့ၤသးကညီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤဧၢ, ပဃ့သကွံာ်ကညးနၤလၢမုၢ်ဂီၤကတီၢ်နၣ်ရံၣ်အံၤလီၤ. တၢ်လၢအလိၤသ့ၣ်တဖၣ်ခဲလၢာ် ကစၢ်ကတဲာ်ကတီၤက့ၤ, မၤလၢပှဲၤက့ၤဘၣ်န့ၣ်တက့ၢ်. ပအးလီၤက့ၤပသးပနီၢ်ခိ ပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဆူနခီၣ်ထံးမဲာ်ညါလီၤ. ဃ့ကညးနၤ, ပှဲၤမုာ်နၤ, ဒီးအးလီၤက့ၤတၢ်ခဲလၢာ်လၢနစုပူၤလီၤ. ပၢ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. အခဲအံၤ ပဝဲကိးဂၤဒဲး ပကစံးထီၣ်ပတြၢၤသကိးကစၢ်ယွၤ ခီဖျိလၢထးသးဝံၣ်တယုၢ်န့ၣ်လီၤ. ဒီးတနံၤညါအံၤန့ၣ် ပထါသးဝံၣ်နီၣ်ဂံၢ်တုၤဝဲဒၣ်လၢ ထါအသီ 176 န့ၣ်လီၤ. ထါအသီ 176, ပှၤအၢဖိယ့ၣ်ၡူးတူၢ်လိာ်, ပှၤအၢဖိယ့ၣ်ၡူးတူၢ်လိာ်, အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီး ပကသးဝံၣ်သကိးကိးဆၢဒဲး, ဒီးပကွဲမုာ်ဘၣ် ပသရၣ်သရၣ်မုၣ်သ့ၣ်တဖၣ်မ့ၢ်ဂ့ၤ, ပပၢ်သ့ၣ်တဖၣ်မ့ၢ်ဂ့ၤ, ပကတီခိၣ်ရိၣ်မဲသကိး တၢ်ဆှၢယွၤအပှၤဂီၢ်မုၢ် လၢထါသးဝံၣ်အံၤန့ၣ်လီၤ. ထါအသီ 176, ပှၤအၢဖိယ့ၣ်ၡူးတူၢ်လိာ်. တၢ်ဘျုးဒီးပစံးဘျုးဘၣ်ဖံဖံ လၢအဆှၢပှၤလၢတၢ်ဒ့ ဃုာ်ဒီးပပၢ်သ့ၣ်တဖၣ်မ့ၢ်ဂ့ၤ, ပသရၣ်သရၣ်မုၣ်သ့ၣ်တဖၣ်ကိးဂၤဒဲး လၢတၢ်တီခိၣ်ရိၣ်မဲဆှၢယွၤအပှၤဂီၢ်မုၢ်လၢထါသးဝံၣ်အဃိဒီး ယွၤအပှၤဂီၢ်မုၢ်ကိးဂၤဒဲးလၢတၢ်မၤသကိးတၢ် တၢ်ဘျုးဒိၣ်မးန့ၣ်လီၤ. ပကဖးဒိကနၣ်သကိးကစၢ်အကလုၢ်ကထါတၢ်မ့ၢ်တၢ်တီ ဒ်တနံၤညါအံၤ ယွၤတၢ်ကစီၣ် ကဟဲဝဲအသိးန့ၣ်လီၤ. ဖျါဝဲဒၣ်ဖဲလံာ် 1 ကရံၣ်သူး အဆၢဒိၣ် 9 အဆၢဖိ 24 ဒီး 25 န့ၣ်လီၤ. 1 ကရံၣ်သူး အဆၢဒိၣ် 9 အဆၢဖိ 24 ဒီး 25 န့ၣ်လီၤ. မ့ၢ်သုတသ့ၣ်ညါဘၣ်လၢ ပှၤလၢအဃ့ၢ်သတြီၤတၢ်တဖၣ်န့ၣ် ဃ့ၢ်ခဲလၢာ်, ဘၣ်ဆၣ်ဒီးပှၤန့ၢ်ဘၣ်တၢ်မ့ၢ်ထဲတဂၤဧိၤန့ၣ်ဘၣ်. ဒ်သိးသုကန့ၢ်တၢ်ဒီး ဃ့ၢ်ဒ်န့ၣ်အသိးတက့ၢ်. ဒီးကယဲၢ်ပှၤလၢအဂုာ်မၤသတြီၤတၢ်တဖၣ်န့ၣ် ကီၤဒၣ်အသးလၢတၢ်ခဲလၢာ်လီၤ. ဒီးအဝဲသ့ၣ်မၤဝဲဒ်သိးအကန့ၢ်ဘၣ်တၢ်ခိၣ်သလုးလၢအအုၣ်သံကျၢ်သံဒၣ်တၢ်လီၤ. မ့မ့ၢ်ပဝဲဒၣ်အံၤ, တၢ်လၢအတအုၣ်သံကျၢ်သံဘၣ်လီၤ. တနံၤညါအံၤ ပှၤလၢကအိၣ်သကိးဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါတၢ်မ့ၢ်တၢ်တီ မ့ၢ်ဝဲဒၣ်ပသရၣ်ဒိၣ်နီၢ်ကစၢ်ဒၣ်ဝဲလီၤ. အဃိဒီး အဆၢကတီၢ်လၢအိၣ်လီၤတဲာ် အးလီၤက့ၤ ဟ့ၣ်လီၤက့ၤဆူသရၣ်ဒိၣ်အစုပူၤ လၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပသးအိၣ်ဆၢဂ့ၤဆၢဝါလိာ်သကိးပသးကိးဂၤဒဲးလၢပကစၢ်ခရံာ်အတၢ်ကတိၤတထံၣ်လၢအစုပှၤ, မ်တၢ်ဃူတၢ်ဖိးအိၣ်ဒီးသုတက့ၢ်အလီၢ်န့ၣ်, မ်ခရံာ်အတၢ်ဃူတၢ်ဖိးပၢပှဲၤကစၢ်အပှၤဂီၢ်မုၢ်ကိးဒ်နီၢ်ဂၤဒဲးထူးထူးတီၤတီၤန့ၣ်တက့ၢ်. တၢ်ဘျုးဒိၣ်မးလၢတနံၤညါအံၤ ပအိၣ်ဒီးတၢ်ဆၢကတီၢ်အခွဲးအယာ်, ပအိၣ်ဒံးဒီးသးသမူအသါ, ဒီးလံာ်စီဆှံဒ်သိးလိာ်ပှၤဖဲပဘူၣ်အခါ ပဘါယွၤသ့န့ၣ်လီၤ. အဃိန့ၣ် တနံၤညါအံၤ သးအိၣ်ဒုးသ့ၣ်နီၣ်ထီၣ်လိာ်သကိးပသးလၢကစၢ်အကလုၢ်ကထါ, လီၤဆီဒၣ်တၢ်ဖဲ 1 ကရံၣ်သူး 9 အဆၢဖိ 24, 25 တၢ်ဂ့ၢ်ခိၣ်တီ လၢအမ့ၢ်ဝဲဒၣ် ဃ့ၢ်တုၤမၤန့ၢ်ခိၣ်ဖး, ဃ့ၢ်တုၤမၤန့ၢ်ခိၣ်ဖး, ပဟဲခီဖျိတ့ၢ်လံ 2025 လၢကစၢ်ယွၤအဂံၢ်ဘါ နံၣ်ကလၢာ် လါကလၢာ် အသီကလၢာ် အိၣ်တ့ၢ်ဒၣ်သၢသီလီၤ. 2028, 29, အိၣ်တ့ၢ်ဒၣ်ခံသီသၢသီဖိလီၤ. ဘၣ်ဆၣ် တၢ်လၢပဘၣ်သ့ၣ်ညါ တၢ်ဃ့ၢ်သတြီၤ တၢ်လၢခိၣ်ဖး တၢ်ပနီၣ်န့ၣ်အိၣ်ဝဲဒၣ်လၢအကတၢၢ်ဘၣ်. အဃိန့ၣ် ပဘၣ်ပာ်သူၣ်ပာ်သး အဂ့ၢ်ဒ်လဲၣ် မၤန့ၢ်တၢ်မၤလိဖးဒိၣ်တခါ ဖဲပလဲၤလၢမၤမဲာ်မၤကၢၢ်အဆၢကတီၢ်န့ၣ် ပကလဲၤလၢကဆီဒဲအဂီၢ်န့ၣ် ပဘၣ်လဲၤခီဝဲဒၣ်ထံကျိတဘိ, ဒီးပဘၣ်လဲၤဒိးဝဲဒၣ် ချံလၢပှၤကခီဝဲဒၣ်သိလ့ၣ်အဂီၢ်, ဒီးပှၤလၢအညီနီနုာ်ချံသ့ၣ်တဖၣ် လဲၤတဆိဂ့ၤတဆိ, ဟဲက့ၤတဆိဂ့ၤတဆိလီၤ. ဘၣ်ဆၣ်ပဝဲလၢဖဲက့ၤ ပှၤနီၣ်ဝဲဒၣ် စဲးချံန့ၣ်အသီန့ၣ် အဝဲတနီၣ်ဒံးကၢ်, လၢပှၤနီၣ်တအိၣ်ဘျီန့ၣ် အဝဲဒၣ်နီၣ်ဝဲဒၣ် အတၢ်တုၤလၢထံကျိတဝးဘျဲၣ်ဘျဲၣ်ဖိ, အဝဲမၤသံကွံာ်စဲး, တဲဝဲဒၣ်ကတုၤလီၤ. အဝဲဒၣ်မၤသံကွံာ်စဲးဘျီန့ၣ် ပထံၣ်လၢတၢ်ဘျဲၣ်, ကၢၤဒီးတတုၤ, အိၣ်ဒံးလၢထံကျိအဆူၣ်ဒံးဘျီန့ၣ် ကိးညါလၢပျံၤသ့ၣ်တဖၣ် ပှၤယူၢ်ဃာ်လၢတၢ်ဖီခိၣ်အိၣ်, မၤသးလၢစဲးချံန့ၣ် လီၤထွံထွဲကွံာ်ဝဲဒၣ်. ဖဲန့ၣ်ယမၤန့ၢ်တၢ်မၤလိ တၢ်လၢတတုၤဒံးလၢအကတၢၢ်န့ၣ်, တနံၤညါအံၤ နလဲၤမၤကတၢၢ်ဆိနစဲးန့ၣ် နတတုၤလၢကၢၤဘၣ်. အဃိတနံၤညါအံၤ ပှၤတနီၤကတဲဝဲဒၣ် မ့ၢ်လဲၤကွၢ်လၢထံၣ်ဆၣ်န့ၣ် လါကိၢ်ဘိ ထံၣ်တၢ်မနုၤလဲၣ်, ယဲယတကွၢ်ယဖးထံၣ်တၢ်မနုၤလဲၣ်, ထံၣ်ပာ်ပှၢ်, ထံၣ်ဖှဲးဘိ, နယဲၢ်သးလိၤသီဒံး, အအံၤနယဲၢ်န့ၣ်မ့ၢ်တၢ်ရ့ဒိၣ်ကတၢၢ် လၢပဝဲသ့ၣ်တဖၣ်ပသုတဆှီလီၤပသးန့ၣ်လီၤ. အဃိန့ၣ် တနံၤညါအံၤတၢ်လၢယဘၣ်သူၣ်ဘၣ်သးကတၢၢ်တခါန့ၣ်, တၢ်လၢပှၤဃ့ၢ်ဝဲဒၣ် marathon န့ၣ် အဝဲအဂီၤဖျါဒၣ်ခံနွံလီၤ. ပှၤဃ့ၢ်ဝဲဒၣ် marathon လၢအပြၢနီၢ်ကီၢ်ဒၣ်လၢထံကီၢ်ခၢၣ်စးသ့ၣ်တဖၣ် အဝဲသ့ၣ်အဂီၤကဖျါဒၣ်ခံနွံလီၤ. ဘၣ်ဆၣ်ဒီတနံၤန့ၣ် အဝဲဒၣ်ဘၣ်ကၠီအသးဒ်သိး အဂီၤဖျါခံနွံအံၤ ကကဲထီၣ်ဝဲဒၣ် ပှၤလၢအစဲးနီန့ၣ်လီၤ. အဃိပဝဲသ့ၣ်တဖၣ်အခံမၤပှီၤကဖျါတဟီ, တဘၣ်ဆိကမိၣ်လၢ နံၣ်ကလၢာ်လီၤ တခံသီသၢသီလီၤဒုး တနံၤညါအံၤ အခံအံၤမးနဂီၤကဖျါလီၤ. အဆၢကတီၢ်လၢနလဲၤတ့ၢ်တၢ်ဒ်လဲၣ်. အဃိန့ၣ် ပထံၣ်ဘၣ်ဝဲဒၣ် အဝဲသ့ၣ်ဘၣ်ကၠီၤသးဒီတနံၣ်န့ၣ် မတၤမးတဒိဂီၢ်, ဘၣ်ဆၣ်အဂီၤဖိန့ၣ်ဖျါထီၣ်ဒၣ်လၢအကတၢၢ်ဖိအဃိန့ၣ် ပတၢ်အရ့ဒိၣ် အဃိသတးပှၤတဲဝဲဒၣ် နအီၣ်ပသ့ကဆီလၢာ်ဒီတဒု လၢာ်တံၢ်လၢအမဲာ်ဖိမး ပဝဲသ့ၣ်ပသုတတ့အီၤတဂ့ၤ. ပကမ့ၢ်ပှၤသ့ၣ်တဖၣ် လၢမၤအဂ့ၤကတၢၢ် အဂ့ၢ်ဒ်လဲၣ် ပမ့ၢ်ကွၢ်ဝဲဒၣ်ဖဲ 1897 တၢ်ပြၢအဆိကတၢၢ်တဘျီလၢ Boston န့ၣ် ပှၤဃ့ၢ်ဝဲဒၣ် marathon န့ၣ် အိၣ်ဒၣ် 18 ဂၤလီၤ. အဆိကတၢၢ်တဘျီန့ၣ် အိၣ် 18 ဂၤလီၤ. စီၤပှၤဃ့ၢ်ဝဲဒၣ် 18 ဂၤ ဒုးနခီပတာ်အီၤဘၣ်သ့ၣ်သ့ၣ် နမ့ၢ်ချ့ဒ်န့ၣ် နကဘၣ်အိၣ်လၢပှၤ 17 ဂၤအံၤအမဲာ်ညါဘၣ် နကမ့ၢ်ပှၤ 18 ဂၤတဂၤန့ၣ်. အဃိန့ၣ် ပထံၣ်ဘၣ်ဒၣ်လၢတၢ်လၢနတတြီတၢ်န့ၣ် ဘၣ်ဆၣ်ပမ့ၢ်ကွၢ်ဝဲဒၣ်ဖဲ 1992 ဘျီန့ၣ် ပှၤတတြီဒၣ် Olympic ပှၤအိၣ်ဝဲဒၣ်လၢအဂၤ 35,000, ပှၤအိၣ်အဂၤ 35,000 အံၤန့ၣ် နကဘၣ်ခီပတာ်ကွံာ်ဝဲဒၣ်ပှၤ 34,999 ဂၤ နမ့ၢ်အိၣ်လၢအဝဲသ့ၣ်အမဲာ်ညါမး နဲနကမ့ၢ်ပှၤလၢအမၤနၢၤတၢ်လီၤ. အဃိန့ၣ် ပထံၣ်ဘၣ်ဝဲဒၣ်ဖဲ 1992 အခါ တုၤလၢ semi final ပှၤဃ့ၢ်တတြီတၢ်တဂၤလၢအမ့ၢ်ဝဲဒၣ် Derek Redmond န့ၣ် Derek Redmond န့ၣ် အဝဲဒၣ်ဃ့ၢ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 ်လီၤဘၣ်မလဲၣ်, လၢကျဲတဝာ်ဘျဲၣ်ဘျဲၣ်န့ၣ် အဝဲခီၣ်ယုၢ်ထီၣ် ကၠီဃာ်သးဒီတနံၣ်လီၤ. ဒီးဃ့ၢ်တၢ်န့ၣ် အိၣ်လၢပှၤအမဲာ်ညါလံ. ဘၣ်ဆၣ်ဃ့ၢ်ဃ့ၢ်တၢ်ယုၢ်ထီၣ်ဘျီ အဝဲဒၣ် ဃ့ၢ်ဝဲတန့ၢ်လၢ ထးခီၣ်တၢ်လၢတန့ၢ်ဖဲန့ၣ်အပၢ်န့ၣ် ဘၣ်ဟဲဃ့ၢ်စၢၤအီၤ လၢဟးဆှဲးလၢတၢ်ကပၤတုၤလၢအတုၤန့ၣ်လီၤ. အဃိန့ၣ် တၢ်ကီတၢ်ခဲဒုးအိၣ်ဝဲဒၣ်အမျိုးမျိုးသ့လီၤ. ပတဲဝဲဒၣ် 2025 ကလၢာ်လီၤ. ပှၤတနီၤနီၤဘၣ်သ့ၣ်သ့ၣ် ကတဲာ်ကတီၤဃာ်သးလၢ 2026 လံ. ဘၣ်ဆၣ်တနံၤအံၤတၢ်အရ့ဒိၣ်လၢနဂီၤဖိကဖျါထီၣ် မ့ၢ်ဆၢကတီၢ်ခဲအံၤ နလဲၤတ့ၢ်တၢ်က့ၤတ့ၢ်တၢ်ဒ်လဲၣ်. အဃိန့ၣ် စီၤပီလူးဝဲဒၣ်ဒုးသ့ၣ်နီၣ်ထီၣ်က့ၤပှၤ, ပှၤဃ့ၢ်သတြီတၢ်လၢဟီၣ်ခိၣ်ဒီးမၤဃ့ၢ်ကတဲာ်ကတီၤသးအထဲအံၤ, ဒီးအဝဲသ့ၣ်တဖၣ်ဒီးဘၣ်တၢ်တဘျီဘျီတၢ်မနုၤလဲၣ် ပတဲ accident န့ၣ်အိၣ်ဝဲဒၣ်သ့အသိးန့ၣ်, တၢ်တတြီလၢအဝဲသ့ၣ်မၤန့ၢ်ဝဲန့ၣ် မ့ၢ်ဒၣ်တၢ်လၢဟးဂီၤသ့လီၤ. မ့မ့ၢ်နဃ့ၢ်တတြီတၢ်ခံအီၤန့ၣ် မ့ၢ်ဒၣ်တၢ်တတြီလၢဟးဂီၤတသ့ အုၣ်သံတလၢ်သံတသ့လၢကစၢ်ယွၤကတဲာ်ကတီၤဃာ်န့ၢ်အဃိန့ၣ် အိၣ်တ့ၢ် 3 သီအံၤ အိၣ်တ့ၢ် 2 သီအံၤ အိၣ်တ့ၢ် 1 သီအံၤ အိၣ်တ့ၢ် 1 မံးနံးဂ့ၤ, အိၣ်တ့ၢ်ဝဲဒၣ် midnight ဖိန့ၣ် ပကဘၣ်မၤအဂ့ၤကတၢၢ်လီၤ. အဃိန့ၣ် တနံၤညါအံၤ ပပာ်လီၤသကိး သးသၢမံၤ, တၢ်ပာ်လီၤသးသၢမံၤ လၢတၢ်ဃ့ၢ်သတြီလၢအလီၢ်ခံကတၢၢ်ဖိလၢပကမၤန့ၢ်ဝဲဒၣ် ခိၣ်ဖး ပကမၤန့ၢ်ဝဲဒၣ်တၢ်လၤကပီၤအဂီၢ်န့ၣ် တၢ်ဂ့ၢ်သၢခါ လၢဘၣ်ပာ်သူၣ်ပာ်သးဖဲအိၣ်ဝဲဒၣ်န့ၣ်လီၤ. တၢ်ဂ့ၢ်တၢတခါ ပကွၢ်စိဝဲဒၣ် အက့ 2026 နကွၢ်ဖျါလံန့ၣ်, စီၤမိၤၡ့န့ၣ် ပြဿနာထီၣ်လီၤလၢကွၢ်စိဝဲဒၣ်ဖျါလီၤ လဲၤနုာ်ဝဲဒၣ်တသ့. အဃိန့ၣ် ပထံၣ်ဘၣ်တၢ်မနုၤလဲၣ်, ပကွၢ်စိ 2026 န့ၣ် ဖျါဃၣ်ဃၣ်လံ. ဘၣ်ဆၣ်တနံၤညါအံၤ တၢ်လၢပှၤသတြီတၢ်န့ၣ် အဝဲသ့ၣ်တဖၣ်ကဘၣ်ပလီၢ်ဝဲဒၣ်အသးလၢတၢ်မနုၤလဲၣ်န့ၣ် တဲဒၣ် စိတ်ချလံ, မ့ၢ်အံၤတဘျီဒီးယမၤန့ၢ်လံ, စိတ်ချလံ. အဝဲသ့ၣ်မၤလၤကပီၤလီၤဆိအသး, ပထံၣ်ဘၣ်ဒၣ်တဘျီန့ၣ် ပှၤတဂၤဃ့ၢ်ဒီး အတၢ်ကိးဒံးဒီးတပျၢ်လၢၤ, အိၣ်တၢ်တခါအံၤယမၤန့ၢ် တၢ်သ့ၣ်ကၢ်ဝဲဃ့ၢ်ဆှီလီၤဝဲဒၣ်တစဲး, အသးကနုာ်လီၤလၢလီၢ်ခံတဂၤဟဲနုာ်ဆိတၢ်တထါပူၤဒီးလၢန့ၣ်တဂၤမၤန့ၢ်က့ၤ ပထမဝဲဒၣ်န့ၣ်လီၤ. အဃိန့ၣ် ပကကွၢ်ဝဲဒၣ်ဖဲ 1 စီၤပၤ 1 စီၤပၤအဆၢဖးဒိၣ် 1, ဖဲပထံၣ်ဘၣ်ဝဲဒၣ် တၢ်မၤအသးတခါလၢပတဆိကမိၣ်ဘၣ်ကွၢ်, ဘၣ်ဆၣ်တုၤပဆိကမိၣ်က့ၤအီၤဒီး တၢ်အိၣ်ဝဲဒၣ်အသးဒ် စိတ်ချလံ, ပမၤန့ၢ်လံ, အဝဲဒၣ်ပာ်ကဖၢလၢအသး, လၢစီၤဒၤဝံးအဖိခွါအကျါန့ၣ် ပှၤမံၤဝဲဒၣ်လၢစီၤအဒိနံယၤ လၢအမ့ၢ်ဒၣ်နီၢ်ဃးကံၣ်, နီၢ်ဃးကံၣ်အဖိခွါ အဝဲဒၣ်န့ၣ် လံာ်စီဆှံတဲဝဲဒၣ်ပာ်ထီၣ်ထီအသး အဆၢဖိ 5 န့ၣ် 1 အဆၢဖိ 5 န့ၣ်တဲ, ယကကဲစီၤပၤလီၤ. ကတဲာ်ကတီၤလံာ်ကဟၣ်, ကတဲာ်ကတီၤဝဲဒၣ်ပှၤလုၢ်တၢ်အဒိၣ်, ကတဲာ်ကတီၤဝဲဒၣ်သုးခိၣ်လၢ ပှၤလၢအကထီၣ်ခးသ့ၣ်တဖၣ်, ဒီးပထံၣ်ဘၣ်ဒၣ်လၢအပၢ်ဒုးတတြီတၢ်နီတမံၤဘၣ်. ဒီးစီၤအဒိနံယၤန့ၣ် လံာ်စီဆှံတဲဒၣ် ဒိၣ်တၢ်ဂ့ၤမးဂ့ၤလီၤ. တၢ်စီၤပလ့း ပကထံၣ်ဘၣ်လၢစီၤအၤၡါလိာ်, စီၤအၤၡါလိာ်အပုၢ် ကမ့ၢ်ပှၤလၢအဒိၣ်တၢ်ဂ့ၤစဲဃဲၤလီၤ. ပထံၣ်ဘၣ်လၢတၢ်မနုၤလဲၣ်, တဲဒၣ်အဂီၤဂ့ၤမး, ပထံၣ်ဘၣ်စ့ၢ်ကီးလၢအဝဲဒၣ်မ့ၢ်ပှၤတဂၤလၢအိၣ်ဒီးဒုၣ်ဒီးဒ့ အခီပညီန့ၣ် တၢ်လၢစီၤယိၤအၤန့ၣ် တနာ်စိၤအါယၤပှၤညီဘၣ်. ဘၣ်ဃးသုးခိၣ်စီၤယိၤအၤသ့ၣ်သဘီကၢ်စီၤအဒိနံယၤလီၤ. မ့ၢ်ရှ့ၣ်နီၤစီၤၡလိၤမိၣ်န့ၣ် စီၤအဒိနံယၤသး လၢတၢ်အံၤခါအံၤ လၢဒိၣ်တၢ်ဂ့ၤ လၢတၢ်စံးတၢ်ကတိၤ တၢ်ကတဲာ်ကတီၤဆိသး. အဃိန့ၣ် ဖဲစီၤပၤဒၤဝံးအသးပှၢ်ကဒိတၢ်တသ့ကဲလၢၤ. ဖဲန့ၣ်ပထံၣ်ဘၣ်ဒၣ်ထံကီၢ်န့ၣ် အဝဲတမၣ်လီၤတံၢ်ဒံးတၢ်နီတမံၤ. ဖဲန့ၣ်န့ၣ် ပှၤလၢကတဲာ်ကတီၤသးလၢကကဲထီၣ်စီၤပၤန့ၣ် စီၤအဒိနံယၤ အဝဲဒၣ်အိၣ်ဒီးတၢ်အံၤခါအံၤဒီးအဂ့ၢ်ဒီးတကးဒံးဘၣ် ဃုထၢဒၣ်ပှၤလုၢ်တၢ်အဒိၣ်ဒ်သိးစီၤအ့ဘယၤသၣ် ပိာ်အခံ, ပှၤအံၤပှၤပိာ်အခံ, နီတကးဒံးဘၣ် အိၣ်စ့ၢ်ကီးဒီးတၢ်မနုၤလဲၣ်, စီၤယိၤအၤ လၢအမ့ၢ်ဒၣ်သုးခိၣ်ဖးဒိၣ် ထောက်ခံအီၤ, ဒီးအဝဲသ့ၣ်တဖၣ်တၢ်မနုၤလဲၣ်, လဲၤထီၣ်တၢ်ဆူဝ့ၢ်, ဒီးအဝဲသ့ၣ်တဖၣ်မၤသံသိ, ဒီးကတဲာ်ကတီၤဝဲဒၣ် လီၤဆီဒၣ်တၢ် ဒ်သိးကကဲထီၣ်စီၤပၤ, ထံဖိကီၢ်ဖိပိာ်အခံဒီးဝးဘျဲၣ်လံ, ထံဖိကီၢ်ဖိသ့ၣ်တဖၣ်သူၣ်စူၤသးစူၤကဒီးစီၤအဒိနံယၤ လၢစီၤပၤဒၤဝံးမ့ၢ်သံန့ၣ်, စီၤအဒိနံယၤကကဲစီၤပၤလီၤ. ဖဲန့ၣ်ပထံၣ်ဘၣ်လၢတၢ်မနုၤလဲၣ်, အဝဲသ့ၣ်တဖၣ်ဘိးဘၣ်သ့ၣ်ညါဝဲ, ဖဲပမ့ၢ်ကွၢ်ဒၣ်လၢ စးထီၣ်ဖဲ ပကထံၣ်ဘၣ်လၢလံာ်စီဆှံပူၤန့ၣ်, အဝဲသ့ၣ်တဖၣ်ဘိးဘၣ်သ့ၣ်ညါလီၤသးဝံၤလံ, ဒီးထံဖိကီၢ်ဖိသ့ၣ်တဖၣ်ဒၣ်လဲာ်ကိးဒၣ်ဒ်လဲၣ်, ပကထံၣ်ဘၣ် 26 န့ၣ်, မ်စီၤပၤအဒိနံယၤ, မ်စီၤအဒိနံယၤမူဝဲတက့ၢ်, မ်စီၤအဒိနံယၤမူဝဲတက့ၢ်. ပထံၣ်ဘၣ်လၢတၢ်မနုၤလဲၣ်, အဝဲကြေညာလိာ်သးတကးဒီး ပှၤကိးဂၤဒဲးကိးထီၣ်ဝဲဒၣ် လၢစီၤပၤအဒိနံယၤ ကဲထီၣ်စီၤပၤလံ. ဖဲန့ၣ်န့ၣ် ပထံၣ်ဘၣ်လၢနီၢ်ပၤသၡ့ဘၣ် ဒီးလံာ်တပၤလၢအမ့ၢ်ဒၣ်ဝံနၤသး, ပထံၣ်ဘၣ်အဝဲသ့ၣ်နၢ်ဟူဝဲဒၣ်န့ၣ် မ့ၢ်တဲစီၤပၤဧၢ, နမၤလီၤတ့ၢ်စဲဃဲး လၢစီၤအဒိနံယၤကကဲစီၤပၤ, စီၤဒၤနံးယ့လးန့ၣ် ပျၢ်သးဖဲန့ၣ်န့ၣ် သးပှၢ်, ဖဲန့ၣ်အဝဲဒၣ် ဘၣ်ဃးဒီးထံဂုၤကီၢ်ဂၤလၢအသးတစဲလၢၤ. ဖဲန့ၣ်ပထံၣ်ဘၣ်လၢတၢ်မနုၤလဲၣ်, အမါန့ၣ်ဂၤ လဲၤ နတဲတ့ၢ်လၢစီၤၡလိၤမိၣ်ကကဲစီၤပၤဆိ, နပာ်တ့ၢ်တၢ်လၢစီၤၡလိၤမိၣ်အစုပူၤဆိ. ဖဲန့ၣ်စီၤပၤဒၤဝံးန့ၣ်တဲဒၣ် ယတတဲတ့ၢ်လၢစီၤအဒိနံယၤကကဲစီၤပၤဘၣ်, ဘၣ်ဆၣ်လၢနကြေညာလိာ်သးကဲထီၣ်စီၤပၤ ပှၤကိးတတြီပှၤအီၣ်တၢ်လၢာ်လံ. ဖဲန့ၣ်ပထံၣ်ဘၣ်လၢတၢ်မနုၤမၤအသးလဲၣ်, စီၤပၤဒၤဝံးဂဲၤဆၢထၢၣ်တဲဒၣ် လဲၤ, ဒီးလဲၤကိးဝံနၤသး, ဒီးမ့ၢ်ကွၢ်ဒၣ်ဖဲန့ၣ် လံာ်တကပၤစ့ၢ်ကီး ပှၤပစူၣ်ပတ့ ပတဲာ်ကတီၤဝဲဒၣ်အသး လၢစီၤပၤၡလိၤမိၣ်ကကဲထီၣ်စီၤပၤလီၤ. စီၤပၤၡလိၤမိၣ်န့ၣ် နကွၢ်အါယၤစံယၤဒိၣ်, အနီၢ်ခိလၢမၤအသးဒၣ် အ့ၣ်အ့ၣ်ဆ့ဆ့ဖိ ဒီးမ့ၢ်ဒၣ်ပှၤတဂၤလၢအဲၣ်တၢ်ကူၣ်ဘၣ်ကူၣ်သ့ဆိ, မ့ၢ်ကွၢ်ဒ်ပှၤအါတယၤ, ဘၣ်ဆၣ်လၢခံဒီး ဒ်စီၤပၤဒၤဝံးတဲဒၣ် ကဲလဲၤဟံးယကသ့ၣ်ဒီး ဒုးဒီးထီၣ်ဒီးဘိးဘၣ်သ့ၣ်ညါစ့ၢ်ကီး လံာ်တပၤစီၤၡလိၤမိၣ်ကဲထီၣ်စီၤပၤ. ဖဲန့ၣ်ပထံၣ်ဘၣ်ကဲထီၣ်အပျဲၢ်ခံခါ, ဒ်န့ၣ်တဂၤကိးထီၣ်လၢအဆိ ကတဲာ်ကတီၤသးဆိသး, ဘၣ်ဆၣ်လၢခံကတၢၢ်ဘျီန့ၣ် တုၤစီၤပၤကလုၢ်လီၤဝဲဒၣ်လၢစီၤၡလိၤမိၣ် ကဲစီၤပၤဘျီ စီၤအဒိနံယၤဘၣ်ဂဲၤဆၢထၢၣ်ဃ့ၢ်ပျံၤတၢ်, အိၣ်တၢ်လီၤတူာ်လီၤ. အဃိန့ၣ် အဝဲဒုးဆိကမိၣ်သ့ၣ်ယၤလံ, သ့ၣ်ယၤလံ မ့ၢ်ဘျီဒ်ကဲဘၣ်စီၤပၤလံ, ပှၤလၢပှၤဂံၢ်အဘါအိၣ်ဒ်သိးယၤ, ဒိၣ်တၢ်ဂ့ၤဒ်သိးယၤ, ဂံၢ်ဆူၣ်ဘါဆူၣ်ဒီးကတဲာ်ကတီၤဃာ်အသးဒ်ကဲဘၣ်စီၤပၤလံ. ဘၣ်ဆၣ် ပထံၣ်ဘၣ်လၢတဖျးမဲာ်အပူၤန့ၣ် အဝဲဒၣ်ဘၣ်ဂဲၤဆၢထၢၣ်ဃ့ၢ်က့ၤဝဲဒၣ်ဒ်သိးဝီၤယါဘံ တဂၤအသိးန့ၣ်လီၤ. အဃိန့ၣ် တနံၤညါအံၤပထံၣ်ဘၣ်ဝဲဒၣ် ပဖီတၢၣ်ကတုၤလီၤ. 2025 ကလၢာ်လီၤ. ဘၣ်ဆၣ်ပဝဲသ့ၣ်တဖၣ်သးလၢမ့ၢ်ဒၣ် စံးဆါလံ မ့ၢ်တဘျီဒ်န့ၣ် ယဲဒ်ယမၤန့ၢ်မၤန့ၢ်တၢ်လံ. အဃိန့ၣ် သးဒ်န့ၣ်စ့ၢ် တဘၣ်အိၣ်ဝဲဒၣ်လၢပှၤဃ့ၢ်တတြီတၢ် ဘၣ်ဃ့ၢ်ဝဲဒၣ်တုၤလၢအကတၢၢ်မးန့ၣ်လီၤ. အဃိန့ၣ် ပမ့ၢ်ကွၢ်ဖဲလံာ်ယၤကိာ် အဆၢဖးဒိၣ် 4 န့ၣ် လံာ်စီဆှံသိၣ်လိပှၤဒ်လဲၣ်, တၢ်ကမၤအသးလၢခဲဂီၤတနံၤန့ၣ် သုတသ့ၣ်ညါဘၣ်. အဂ့ၢ်ဒ်အံၤ, သုသးသမူန့ၣ်မ့ၢ်မနုၤတမံၤလဲၣ်, မ့ၢ်တၢ်ဘှ့ၣ်လၢအိၣ်ဖျါတစိၢ်ဖိ. အဃိန့ၣ် တၢ်လၢဘှ့ၣ်န့ၣ် တၢ်ဟဲကိၢ်ဒီးဟါမၢ်လီၤ. ဒီးလၢအလီၢ်ခံန့ၣ် ဒံကွံာ်ဝဲလီၤ. လၢတၢ်န့ၣ်အလီၢ် ဂ့ၤသုဆံး, မ့ၢ်ဘၣ်ကစၢ်သးဒီး ပမ့ၢ်မူဒီး ပကမၤတၢ်ဒ်အံၤဒ်န့ၣ်လီၤ. မ့မ့ၢ်ခဲကနံၣ်အံၤ သုစံးထီၣ်ပတြၢၤလီၤသုသး လၢသုပာ်သုသးကဖၢလၢအဃိလီၤ. ကယဲၢ်တၢ်စံးထီၣ်ပတြၢၤဒ်န့ၣ်အသိးန့ၣ် မ့ၢ်တၢ်အၢသီခဲလၢာ် လၢကစၢ်အမဲာ်ညါလီၤ. အဃိန့ၣ် တနံၤညါအံၤ ပလဲၤပဃ့ၢ်သတြီတ့ၢ် 2025 အံၤန့ၣ် ပထံၣ်ဆိဖီတၢၣ်လံ အိၣ်တ့ၢ်ဒၣ်စှၤသီပူၤလီၤ. တဘၣ်ဆိကမိၣ်လီၤပသးဟါသ့ၣ်ယၤလံ, ယၤဒ်န့ၣ် 2025 ယခီဖျိလံ, တဘၣ်ဆိကမိၣ်ဒ်န့ၣ်ဒီး တဘၣ်ဆိကမိၣ်လီၤ ယမၤန့ၢ်ဝဲဒၣ် ခိၣ်ဖးသ့လံ, တဘၣ်ဆှီလီၤနီတစဲးတဂ့ၤ. အဂ့ၢ်ဒ်လဲၣ်, တနံၤညါအံၤ ပဝဲသ့ၣ်တဖၣ်အံၤန့ၣ် မ့ၢ်ဒၣ်လၢကစၢ်ယွၤဆှၢပှၤ, ဒီးကစၢ်ယွၤစံးပှၤလီၤ, This is the day that the Lord has made. မ့ၢ်ဒၣ်ကစၢ်ယွၤတ့လီၤလီၤ. ပကွၢ်သးခု လၢကစၢ်ယွၤပာ်မူပှၤ ဒီးပကလဲၤသကိးအဂ့ၤကတၢၢ် လၢတၢ်အိၣ်ဖျါလၢခံကတၢၢ် ဒ်ပှၤဃ့ၢ်သတြီတၢ်တဂၤအသိးန့ၣ် လၢလီၢ်ခံကတၢၢ်မးအဂီၢ်ဖျါထီၣ်အံၤန့ၣ် အဝဲလၢအတၢ်ကၠီသးသ့ၣ်တဖၣ်အံၤန့ၣ် ကအိၣ်ဖျါက့ၤဝဲဒၣ်လၢလီၢ်ခံန့ၣ်လီၤ. အဃိန့ၣ် တနံၤညါအံၤ ကစၢ်ခရံာ်တဲဝဲဒၣ်အပျဲၢ်သ့ၣ်တဖၣ်ဖဲမၢ်ကူးအဆၢဒိၣ် 4 န့ၣ် လဲၤ လဲၤခီဃာ် လၢဘၣ်ခီတပၤ, ကွံကရံာ်သး လဲၤခီဃာ်လၢဘၣ်ခီတပၤ, အပျဲၢ်အဘီၣ်သ့ၣ်တဖၣ်အံၤဆိကမိၣ်ကတဲမ့ၢ်ကစၢ် ဖဲန့ၣ်ကစၢ်ခရံာ်လဲၤထီၣ်ဘါထုကဖၣ်လီၤ. ယဆိကမိၣ်လၢအကျါ ပှၤတနီၤနီၤဒီး ကတဲဒၣ်ကစၢ်ဧၢ ပကထံၣ်လၢခဲမုၢ်ဆ့ၣ်, ပကတဲဒၣ် see you tomorrow သၢ, ဘၣ်ဆၣ်ဘူးတ see you tomorrow လိာ်စ့ၢ်ကီးလီၤ. ဘၣ်မနုၤလဲၣ် လဲၤတုၤလၢပီၣ်လဲၣ်ခၢၣ်သးဘၣ်မနုၤလဲၣ်, ကလံၤမုၢ်လီၤပသ့တုၤဒၣ်လဲာ် ကစၢ်ဧၢ ပကသံတ့ၢ်လီၤ. နတပာ်လၢတၢ်နီတမံၤ, စီၤပထံၣ်ဘၣ်လၢတၢ်မနုၤလဲၣ်, တၢ်ဂ့ၢ်တနီၤနီၤ နမၤ see you tomorrow, နတ see you tomorrow ပီ, အဃိန့ၣ်မ့ၢ်တၢ်တခါလၢပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သးဒီးမၤအဂ့ၤကတၢၢ်. အဂ့ၢ်ဒ်လဲၣ်, တၢ်လဲၤလၢခံကတၢၢ်အံၤ မ့ၢ်တၢ်လဲၤလၢနကဟံးန့ၢ်ခိၣ်ဖးဂီၤန့ၣ် တနံၤအံၤနဆှီတဖျ့ဘၣ်. တၢ်ဂ့ၢ်ခံခါတခါ လၢပပာ်သူၣ်ပာ်သး ဒ်ပှၤလဲၤတၢ်တဂၤအသိးကဘၣ်အိၣ်ဒီးသးမနုၤလဲၣ်န့ၣ်, အဝဲဃ့ၢ်ဝဲဒၣ်ယံာ်ထီၣ်လၢဘၣ်မနုၤလဲၣ်, အသးတစူၤလၢၤလၢတၢ်ဃ့ၢ်ဖီခိၣ်, အ့န့ၣ်ဒီး တဘျီဘျီမ့ၢ်ကွၢ်ဒီး တဘျီဘျီ တၢ်ဒိးစဲးမ့ၢ်ဂ့ၤ, တၢ်ဃ့ၢ်တတြီမ့ၢ် ပဃ့ၢ်ယံာ်ထီၣ်ဘျီန့ၣ် သးအ့န့ၣ်ဒီး သးဘၣ်တံာ်တာ် တၢ်ဒိးဘှံးအီၤဒီးလီၤဘှါဘျီတၢ်မနုၤလဲၣ်, သးတစူၤလၢတၢ်ဃ့ၢ်ဖီခိၣ်ဘၣ်. အဃိန့ၣ် တနံၤညါအံၤ ပကကွၢ်ဒၣ်လံာ်စီဆှံတၢ်ဘၣ်ထွဲ ဖဲလွံၢ်မိၤၡ့အဆၢဖးဒိၣ် 20 န့ၣ် ဖဲန့ၣ်အီၤန့ၣ် တၢ် ပှၤကညီန့ၣ် တုၤ အဃိသတး ပယီၤတၢ်ကတိၤဝဲဒၣ် တၢ်ပြဿနာန့ၣ် မ့ၢ်န့ၣ် ဟဲကိးတံာ်ဒီးသကိးဒူၣ်ဖိထၢဖိဒီး အဃိန့ၣ် တၢ်ခါန့ၣ်မ့ၢ် ဒီးတၢ်လီၢ်တၢ်ကျဲလၢပြဿနာတအိၣ်န့ၣ်တအိၣ်နီတခါ. စီၤမိၤၡ့န့ၣ် အဝဲမုၢ်စူးကွံာ်သး ဖဲန့ၣ်ပထံၣ်ဘၣ်လၢတၢ်မနုၤလဲၣ်, နီၢ်မ့ရံယၤစူးကွံာ်သး လၢန့ၣ် ကၤဒ့ၣ်ဖဲန့ၣ် ပထံၣ်ဘၣ်ဒၣ် နီၢ်မ့ရံယၤ အဝဲဒၣ်စူးကွံာ်သး နီၢ်တကးဒံးဘၣ် ပှၤဂီၢ်မုၢ်သ့ၣ်တဖၣ်န့ၣ် ကအုကစွါ လၢပတအိၣ်ဘၣ်ထံဘၣ်, ထံတအိၣ်ဘၣ် လၢပှၤဂီၢ်မုၢ်အဂီၢ် လၢဆၣ်ဖိကီၢ်ဖိအဂီၢ် လၢပကလဲၤတၢ်ဆူညါအဂီၢ် စီၤမိၤၡ့ဧၢ ထံတအိၣ်ဘၣ်, စီၤအၤဟရိၣ်ဧၢ ထံတအိၣ်ဘၣ်. ဖဲန့ၣ်စီၤမိၤၡ့န့ၣ် အဝဲဒ်ကိးဘျီကိးဘျီဒဲးလီၤ. မ့ၢ်ပှၤလၢအသံကွၢ်တၢ်လၢကစၢ်ယွၤလီၤ. ဘၣ်ဆၣ်အခံတဘျီန့ၣ် ခီဖျိလၢအဝဲၢ်မုၢ်ဒီးစူးကွံာ်သးဒီးကပာ်အီၤ ဝံၤဒီးပှၤဂီၢ်မုၢ်သ့ၣ်တဖၣ်အံၤ ထီဘိပာ်ဒ့ၣ်ပာ်ကမၣ်ကဒူးကဒ့ၣ်ကစၢ်ယွၤအဃိန့ၣ် ကစၢ်ယွၤဒ်တဲအီၤလီၤ. ဖဲ လွံၢ်မိၤၡ့ 20 အဆၢဖိ 7, 8 တဲဝဲဒၣ် ယွၤကတိၤတၢ်ဒီးစီၤမိၤၡ့ဒီးစံးဝဲဒၣ်, ဟံးန့ၢ်နီၣ်ထိးတဘိန့ၣ်, ဒီးဒုးအိၣ်ဖှိၣ်တၢ်အိၣ်ဖှိၣ်နဲဒၣ်ဒီးနဒီပုၢ်ဝဲၢ်စီၤအၤဟရိၣ်, ဒီးမၤလိာ်လၢၢ်လၢအမဲာ်ညါ, ဒီးကဟ့ၣ်ထီၣ်အထံ, ဒီးနကဒုးဟဲထီၣ်ထံလၢအဂီၢ်လၢလၢၢ်ပူၤလီၤ. ဒီးနကဒုးအီ ပှၤအိၣ်ဖှိၣ်ဖိအဆၣ်ဖိကီၢ်ဖိန့ၣ်လီၤ. မၤလိာ် ကစၢ်ယွၤတဲဒၣ်ကိးဖှိၣ်, ဒီးတဲလၢၢ်မ်နဟ့ၣ်ထီၣ်ထံတက့ၢ်လီၤ. ဘၣ်ဆၣ်ခီဖျိပှၤဂီၢ်မုၢ်သ့ၣ်တဖၣ် ကဒူးကဒ့ၣ်ပာ်ဒ့ၣ်ပာ်ကမၣ်ဒၣ်, ပထံၣ်ဘၣ်လၢစီၤမိၤၡ့တဲဝဲဒၣ် သုတဖုအံၤ သုမ့ၢ်ပှၤအကီ, သုမ့ၢ်ပှၤတဖုလၢအနာ်က့ၣ်တကးဒံးဘၣ် သုမ့ၢ်ပှၤလၢအထီဒါကစၢ်ယွၤတုၤဒၣ်လဲာ်လၢတၢ်မနုၤလဲၣ်, မ့ၢ်ပှၤသ့ၣ်တဖၣ်လၢ အပူထီၣ်ယွၤ, ယဲယမ့ၢ်မတၤလဲၣ်, လၢယကဟ့ၣ်သုထံဂီၢ်ဖဲန့ၣ်န့ၣ် ကစၢ်ယွၤတဲမၤလိာ်လီၤန့ၣ် အဝဲဒၣ်တီၢ်ပသ့ဝဲဒၣ်လၢၢ်ခံဘီန့ၣ် တီၢ်ဝဲဒၣ်လၢၢ်ခံဘီထံဒုးဟဲထီၣ်လီၤ. ကစၢ်ယွၤအကလုၢ်အသိးထံဟဲထီၣ်လီၤ. ဒီးပှၤဂီၢ်မုၢ်သ့ၣ်တဖၣ်အိၣ်ဘၣ်ထံအဃိ စံးဘျုးကစၢ်ယွၤဒ်တထံၣ်ဖျါဘၣ်. ဘၣ်ဆၣ်ဖဲန့ၣ်တၢ်လၢကစၢ်ယွၤပာ်သူၣ်ပာ်သးန့ၣ် ဖဲအဆၢဖိ 12 န့ၣ်တဲလဲၣ်, ဒီးယွၤစံးဘၣ်စီၤမိၤၡ့ စီၤအၤဟရိၣ်, မ့ၢ်သုတနာ်ဘၣ်ယၤလၢသုကပာ်စီဆှံယၤလၢပှၤအံၣ်စရ့လးဖိအမဲာ်ညါဘၣ်သတးဒီး, သုတဘၣ်ဒုးလဲၤနုာ်ဘၣ်တၢ်အိၣ်ဖှိၣ်အံၤဆူကီၢ်လၢယဟ့ၣ်လီၤ တဘ့ၣ်အပူၤဘၣ်. စီၤမိၤၡ့ဟံးထံၣ်ဒၣ်တၢ်ကမၣ်ပဝဲအံၤတဘီလီၤ. မ့မ့ၢ်လီၤတဘီယတနုာ်ဘၣ်ကီၢ်တၢ်စံးပာ်ဒ် မ့မ့ၢ်ပဝဲဒ်တသ့ၣ်ညါလၢၤနီတဂၤ. ဘၣ်မနုၤလဲၣ် စီၤမိၤၡ့လံာ်စီဆှံတဲဒၣ်လဲၣ် ပှၤအသးစူၤကတၢၢ် လၢကစၢ်အခ့အပှၤသ့ၣ်တဖၣ်အကျါ ပှၤထံၣ်ဘၣ်ကစၢ်အမဲာ်လီၤ. ဘၣ်ဆၣ်ပထံၣ်ဘၣ်ဒၣ် အဘျီအါထီၣ် တၢ်ဆၢကတီၢ်ယံာ်ထီၣ် ဒီးတၢ်ဆီၣ်သနံးသ့ၣ်တဖၣ်အါထီၣ်ဘျီန့ၣ် ကဘၣ်မၤလိာ်ဝဲဒၣ်လီၤလၢၢ်လၢဟ့ၣ်ထီၣ်ထံ ဖဲန့ၣ်အဝဲဒၣ်သးဒိၣ်ဝဲဒၣ်တဲဒၣ်, သုကပူထီၣ်ကစၢ်ယွၤတုၤဒၣ်လဲာ်လၢသုမ့ၢ်ပှၤသ့ၣ်တဖၣ်လၢအမၤကီသးအဃိ လၢယဲယမ့ၢ်ယွၤလၢယဟ့ၣ်သုထံသ့ဧါ ဖဲန့ၣ်တီၢ်ဝဲဒၣ်လၢၢ်န့ၣ် ကစၢ်တဲဒၣ်, နမၤမဲာ်ဆှးယၤ လၢပှၤဂီၢ်မုၢ်သ့ၣ်တဖၣ်အမဲာ်ညါအဃိနၤ ဒီးစီၤအၤဟရိၣ်, လ့ၤတက့ၤ သုတလဲၤနုာ်ဘၣ်ကီၢ်တၢ်စံးပာ်ဘၣ်, ကွၢ်ဒ်သုကွၢ်စိဖျါ, မ့မ့ၢ်နုာ်ဒ်သုတနုာ်ဘၣ်ဘၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပတၢ်လဲၤကျဲဖိ အိၣ်တ့ၢ်ဝဲဒၣ် ခံသီသၢသီ တဲဒၣ်ပှၤအိၣ်ဝဲ ပှၤတီၢ်လၢၢ်တဂၤ, ပှၤတဂၤတီၢ်လၢၢ်, တီၢ်, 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 အဘီ 50 ဒီးလၢၢ်ကါတသ့ၣ်ဖး, 60 တသ့ၣ်ဖး, 70, 90 တသ့ၣ်ဖး, ဖဲန့ၣ်န့ၣ် အဝဲဒၣ်အသးလီၤဘှါ ဒီးလၢၢ်တခါဘၣ်ကသ့ၣ်ဖးလၢ တီၢ်တီၢ်တီၢ်ဝဲဒၣ် 98 ဘီ, 99 ဘီလီၤ, အိၣ်လၢၢ်တခါတသ့ၣ်ဖးလၢၤဘၣ်, အဘျီပာ်တ့ၢ်ဝဲဒၣ်လၢၢ်တခါန့ၣ်, ဒီးအဝဲဒၣ်ထးတီၢ်က့ၤလၢၢ်အသီနီၤ, လၢၢ်တခါအံၤမ့ၢ်ဒၣ်တြဲၤတခါ လၢပှၤကလဲၤနုာ်တၢ်န့ၣ်, ဖဲန့ၣ်ပှၤဟဲလၢလီၢ်ခံတဂၤဟံးထီၣ်ဒၣ်တူၢ်တီၢ်လီၤတဘီ, လၢၢ်ခါသ့ၣ်ဖး, ဖဲမ့ၢ်လီၤအဝဲကွၢ်တၢ်ကွၢ်အံၤ ယမံဆဲးတီၢ်လီၤမုၢ်ဂၢၢ်တဘီလီၤန့ၣ်, အအံၤတဂၤမးတလိၣ်တီၢ်န့ၣ် အိၣ်လီၤပာ်လီၤဒီး, အဃိန့ၣ်တဘျီဘျီတၢ်မနုၤလဲၣ်, ပဝဲသ့ၣ်တဖၣ်တဘျီဘျီ လၢတၢ်လဲၤကျဲဝဲ ပကဘၣ်ဆဲးတီၢ်အိၣ်လီၤတဘီလီၤဝဲဒၣ်မနုၤလဲၣ် ပလဲၤဆှီအံၤ တၢ်ခါတသ့ၣ်ဖးလၢၤဘၣ်လဲၣ်, လၢနကဟဲတီၢ်လီၤတဘီဒီး မ့ၢ်တၢ်တခါလၢ ကဲထီၣ်တၢ်ဆိၣ်ဂ့ၤလၢအဝဲဒၣ်အဂီၢ်န့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပကဘၣ်ကျဲးစၢးတၢ် ဒ်န့ၣ်အသိးပှၤပိာ်ထံဝဲဒၣ်တဂၤ အဝဲဒၣ်ကပိာ်ခီဝဲဒၣ်ထံကျိန့ၣ် အဝဲဒၣ်ဘိးဘၣ်သ့ၣ်ညါဝဲဒၣ် ဒီးတၢ်တဂီၤန့ၣ်ဘှံးလီၤနၤ, ပှၤပိာ်ထံတဂၤအံၤဆဲးနီၤလီၤ, ပိာ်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 ဝဲဒၣ်, ဒီးခီဖျိလၢတထံၣ်ကၢၢ်, ခီဖျိတထံၣ်ကၢၢ်ဘျီ အဝဲဒၣ်ပိာ်ဘျီ အသးလီၤဘှါဘျီ အစုယူာ်ထီၣ်ဝဲ, တဲဒၣ်ဘၣ်ကညီလၢ, ဘျီဝဲဒၣ်ဆှီလီၤသးဒီး မ့ၢ်တဲလၢဖုၣ်န့ၣ် အဝဲဒၣ်လီၤအုၣ်က့ၤဒီးသံလီၤ. ဘၣ်ဆၣ် ဖဲအဝဲလီၤအုၣ်ဒီး ကၢၢ်န့ၣ်အိၣ်ဒၣ်တပျၢ်လီၤ. မ့ၢ်ဆဲးခါဝဲဒၣ်တဘီဒ်န့ၣ် အဝဲဒၣ် နာ်က့ခီဖျိတထံၣ်ဝဲဒၣ်ကၢၢ်အဃိန့ၣ်, တနံၤအံၤပတၢ်အိၣ်တ့ၢ်ဒၣ်လဲၤတကၤဖိလီၤ. 99 ဘီဒ်ပတီၢ်တ့ၢ်လံ, ဆဲးတီၢ်ဒံးအီၤတဘီဖိ, ဒ်သိးလၢတခါအံၤကသ့ၣ်ဖး ဒ်စီၤမိၤၡ့, အဝဲဒၣ် မ့ၢ်ပှၤတဂၤလၢလဲၤတ့ၢ်မၤတ့ၢ်အဂ့ၤကတၢၢ်လီၤ. ဘၣ်ဆၣ်လၢအကတၢၢ်ဖိအံၤမး အဝဲဒၣ် ပာ်တ့ၢ်ဝဲဒၣ် တၢ်ကတိၤဖိလၢပဝဲသ့ၣ်တဖၣ် ကစၢ်ယွၤတဲသုမၤမဲာ်ဆှးယၤလီၤ. အဃိန့ၣ် တနံၤအံၤတၢ်ဆၢကတီၢ်ဖိလၢအိၣ်တ့ၢ်စှၤကိာ်ဖိန့ၣ် ပဝဲသ့ၣ်တဖၣ် ပသုတအ့န့ၢ်ပှိၤပှီၤ ဒီးသးတစူၤလၢၤလၢပတၢ်ဃ့ၢ်တဂ့ၤ. တၢ်သၢခါတခါဒီးအကတၢၢ်တခါလၢ လံာ်စီဆှံတဆၢသိၣ်လိပှၤန့ၣ် ဃ့ၢ်တုၤမၤန့ၢ်တၢ်လၤကပီၤ, ဃ့ၢ်တုၤမၤန့ၢ်တၢ်လၤကပီၤ. ပထံၣ်ဘၣ်ဝဲဒၣ် စီၤပၤအဖိခွါအိၣ်ဝဲဒၣ်တဂၤ, အဝဲဒၣ်ဒုၣ်ဒါဖီၣ်န့ၢ်အီၤန့ၣ်, ဒုၣ်ဒါဖီၣ်န့ၢ်အီၤဒီးစီၤပၤအဖိခွါန့ၣ် တၢ်သ့ၣ်ညါမုၢ်တနံၤဘၣ်အံၤကကဲထီၣ်စီၤပၤ, ဒုးအိၣ်ဝဲဒၣ်ကသံၣ်, ဒုးအိၣ်ဝဲဒၣ်ကသီ, ဆဲးတုၤဝဲဒၣ်ကသံၣ်, တဲဟးဂီၤဝဲ, မၤကီမၤခဲဒၣ်လၢဃိာ်ပူၤ, အတၢ်တနံၤလဲၤသုကွၢ်, နမ့ၢ်မတၤလဲၣ်. ယမ့ၢ်စီၤပၤအဖိခွါ, လၢမုၢ်တနံၤယကဘၣ်ကဲစီၤပၤလီၤ. ထးမၤနးန့ၢ်ဒံးအလီၢ် တဒီအီၣ်မ့ၤ, ပၢန့ၢ်အီၤလၢတၢ်ခံဒၢး, နီၢ်တူၢ်စါတီၢ်ဆါဝဲဒၣ်အမျိုးမျိုး, ဒီးပှၤအံၤဒ်အစံးတၢ်ပျး နမ့ၢ်မတၤလဲၣ်. ယမ့ၢ်စီၤပၤအဖိခွါ, မုၢ်တနံၤ ယကဘၣ်ကဲထီၣ်စီၤပၤလၢယပၢ်လီၤ. မၤဝဲဒ်လဲၣ် မၤမၤဝဲတန့ၢ်, မၤဟးဂီၤဝဲအမျိုးမျိုးလီၤ. အဃိတနံၤညါအံၤန့ၣ် တၢ်လၢတၢ်သးဆှံကတၢၢ် မ့ၢ်တၢ်တခါလၢအမၤနၢၤတၢ်လီၤ. အဃိန့ၣ် ယသ့ၣ်နီၣ်ပတံၤသရၣ်ဒိၣ်ယ့ၣ်ၡူး, တဲတၢ်ပိာ်ခွါတဂၤယိာ်ဆိဆိ, အနီၢ်ပူၤပူၤ အခိၣ်အီၤလ့ၤလ့ၤ အနါဒ့အီၤဖုၣ်ဖုၣ်, ဆိဒီးပှၤတဂၤန့ၣ် အဝဲဒၣ်လဲၤကဲဒၣ်လၢသဝီပူၤန့ၣ် ပိာ်မုၣ်တဂၤန့ၣ်ဒိၣ်တၢ်ဂ့ၤ, ကိးနီၢ်ကဲ ပၢ်နီၢ်ကဲ လဲၤကဲဝဲဒၣ် နယိာ်ဒီး နလဲၤဃ့အဲၣ်ပှၤလၢန့ၣ်ဒီးကကြၢး အဲၣ်လီၤ. တနံၤနံၤဒီးအဝဲဒၣ်ဃ့အဲၣ်ဝဲ, ပှၤအဂၤဒ်ဟဲအဲၣ်တၢ်ပိာ်မုၣ်တဂၤမံဒဲး ပှၤပိာ်မုၣ်တဂၤမံခး, အဝဲတလဲၤလဲၣ်, အဝဲဒ်ကိးမုၢ်နံၤလဲၣ်, လဲၤတနံၤဒီးလဲၤဒ်န့ၣ် ဃ့ လၢတၢ်သးစူၤပူၤ, မ့ၢ်ဘၣ်လဲၤမံလၢဃီတခိၣ်ဒီးမံ, မ့ၢ်ဘၣ်မၤဒ်တၢ်ခဲလၢာ်မၤ, ယံာ်ထီၣ်အါမုၢ်နံၤအါမုၢ်သီဘျီန့ၣ်, တၢ်ပိာ်မုၣ်တဂၤဟ့ၣ်အီၤတၢ်စံးဆၢဒ်လဲၣ်, ဆှံနၤဧၢ, ယအဲၣ်နၤလံ. အဃိန့ၣ် တနံၤညါအံၤ ပဝဲလၢတၢ်ဃ့ၢ်န့ၣ် ပနာ်ကဘၣ်ဆှံကီး, အဃိန့ၣ် ပနာ်ဘၣ်ဆှံလၢတၢ်မနုၤလဲၣ်, ပမ့ၢ်ပှၤသ့ၣ်တဖၣ်လၢမၤနၢၤတၢ်လီၤ. အဃိန့ၣ် ပကကွၢ်ဝဲဒၣ်ဖဲ 2 စီၤပၤ ဆၢဖးဒိၣ် 2 န့ၣ်, ဖဲပထံၣ်ဘၣ်တၢ်မနုၤလဲၣ် ပကထံၣ်ဘၣ်လီၤ တၢ်အဂ့ၤကတၢၢ်လၢပကြၢးမၤလိတၢ်လၢ 2025 အလၢာ်ဖိ, ဒီး 2026 စ့ၢ်ကီး ပကြၢးဃ့ၢ်တၢ်ဒ်လီၤ. ပထံၣ်ဘၣ်လၢတၢ်မနုၤလဲၣ်, စီၤအ့လံၡါ, ဝံအ့လံယၤကစၢ်ကကိးဒီးလီၤ. ဖဲန့ၣ်ဝံအ့လံယၤတဲအိၣ်တ့ၢ်, ဖဲန့ၣ်တဲလဲၣ်, ယွၤအသးမူဝဲ, ဒီးနသးမူဝဲ, ယတလီၤဖးဒီးနၤဘၣ်. အဝဲဒၣ်အတၢ်သးစၢၢ်ဆၢဒီးအကစၢ်တခါအံၤန့ၣ်, ပထံၣ်ဘၣ်ဝဲဒၣ်မ့ၢ်တၢ်လၢတၢ်သးဆှံကတၢၢ် ပိာ်လီၤ. ဝံအ့လံယၤလဲၤလၢ ကံလံကလးဒီးလဲၤ, လဲၤဝဲဒၣ်လၢ ယၤဒံၣ်ဒီးလဲၤဝဲဒၣ်, လဲၤဝဲဒၣ်ဖဲလဲၣ်ဖဲလဲၣ်, ပထံၣ်ဘၣ်ဝဲဒၣ် စီၤအ့လံၡါ, နသးမူဝဲ, ယွၤအသးမူဝဲ, ယတလီၤဖးဒီးနၤဘၣ်. အဃိန့ၣ် တနံၤညါအံၤပထံၣ်ဘၣ်ဝဲဒၣ်တၢ်မနုၤလဲၣ်န့ၣ်, ဝံအ့လံယၤသံကွၢ်အီၤ တမ့ၢ်ဘၣ်, နပိာ်ပသ့ယခံ တမ့ၢ်အီၤကစၢ်ယွၤကကိးဒီးနၤဧၢ, ကကိးဒီးယၤ, ဘၣ်မနုၤအဃိနပိာ်ပသ့ခံထံလဲၣ်. အဝဲတၢ်သးလီၤတကးလီၤ. မ်နသးခံဆးကလီၤဘၣ်လၢယလိၤတက့ၢ်. အဝဲဒၣ်ပိာ်ဝဲဒၣ်ဝံအခံန့ၣ် မ့ၢ်လၢအဃ့ဝဲဒၣ် သးခံဆးအံၤကလီၤဘၣ်လၢအလိၤလီၤ. ဖဲန့ၣ်ပထံၣ်ဘၣ်ဝံတဲ, အါ နဃ့တၢ်တခါအံၤကီ, ဘၣ်ဆၣ် နတၢ်သးစဲဒီးယၤမ့ၢ်တုၤလၢအကတၢၢ်ဒ်န့ၣ် နကမၤန့ၢ်လီၤ. အဝဲဒၣ်ပိာ်, ပမ့ၢ်ကွၢ်လၢခံကတၢၢ်န့ၣ် ခီဒၣ်ထံကျိယၤဒ့ၣ်ပှၤအဂၤ 50 လၢဟဲဆှၢလီၤဒၣ်ဝံအ့လံယၤ, ဝံအ့လံယၤန့ၣ်အိၣ်တ့ၢ်လံ. ပထံၣ်ဘၣ်ဖဲတၢ်မနုၤလဲၣ်, ဝံအ့လံယၤတအိၣ်တ့ၢ်ဘၣ်, ခီလီၤ. ဝံအ့လံယၤတီၢ်ထံအဝဲပိာ်, လဲၤပိာ်လၢခံကတၢၢ်, ကသ့ၣ်လ့ၣ်ကဟၣ် မ့ၣ်အူခါအံၤဟဲလီၤကိးက့ၤဝံအ့လံယၤ အဝဲကွၢ်ထီၣ်ဆူတၢ်ဝဲကထံၣ်ဝဲဒၣ်အကစၢ်ပာ်ထွဲဒၣ်လၢ ယကစၢ်ဧၢ, ယကစၢ်ဧၢ, အသးတီဒၣ်တုၤလၢခံကတၢၢ်, လၢတၢ်စိာ်ထီၣ်ကွံာ်ဝဲဒၣ်ဘျီန့ၣ် ပထံၣ်ဘၣ်အဝဲဒၣ်ဒိးန့ၢ်ဝဲဒၣ် ဝံအ့လံယၤဖီတ့ၢ်န့ၢ်အီၤယၣ်တခီ, ဒိးန့ၢ်ဝဲဒၣ်, ဒီးယၣ်တခီလၢအဝဲဒၣ်ဒိးန့ၢ်ဝဲဒၣ်အံၤန့ၣ် သ့ၣ်ညါဝဲဒၣ် မ့ၢ်တၢ်တခါလၢကဘၣ်ဆဲးထီၣ်ဟံးထီၣ်မူဒါ လၢအဝဲဒၣ်ကဘၣ်မၤဝံၤက့ၤ, ကဘၣ်မၤကတၢၢ်က့ၤ တၢ်မၤလၢဝံအ့လံယၤမၤဝဲဒၣ်လီၤ. အဃိန့ၣ် အဝဲဒၣ်ဘၣ်ဟဲက့ၤအဆိကတၢၢ် ဘၣ်ခီဒၣ်ထံကျိ လၢမုၢ်ကဟဲခီဖျိတ့ၢ်ဝဲ ထံၣ်ဝဲန့ၣ် ဝံအ့လံယၤမၤဒ်လဲၣ်. အဝဲဒၣ်ဟံးထီၣ်ဝဲဒၣ်ယၣ်တဘ့ၣ်ဒီးတီၤ, ဘၣ်ဆၣ်ပထံၣ်ဘၣ်ဒၣ်လၢလံာ်စီဆှံပူၤ မ့ၢ်ကွၢ်ဒၣ်လီၤတံၢ်လီၤဆဲးန့ၣ် တီၤဝဲတဘျီဃီတသ့ၣ်ဖး, လံာ်စီဆှံတဲတီၤကဒီးဝဲ, ပမ့ၢ်ကွၢ်လံာ်စီဆှံသူဝဲဒၣ် again, ဝံအ့လံယၤအကစၢ်အိၣ်ဖျဲၣ်, တီၤဝဲဘျီထံကျိယၢ်ဒ့ၣ်န့ၣ်ဘၣ်မလဲၣ် သ့ၣ်ဖးသး မၤကတနံၤသရၣ်မုၣ်တဂၤလဲၤတုၤလၢအံၣ်စရ့လး ဒိလီၤထံကျိယၢ်ဒ့ၣ်ခါအံၤကွၢ်လီၤထဲ ပနၢ်ကလီၢ်လူထံလီၤ. အဃိစီၤနၤမၣ်တဲာ်ဒီးလဲၤနုာ်ကမ့ၢ်စဲဃဲ ဘၣ်ဝဲဘၣ်သီ နီၢ်ဒ်သိးလၢပနၢ်ကလီၢ်လူထံလီၤ. အဃိန့ၣ် မ့ၢ်ထံကျိခါအံၤမ့ၢ် ထီၣ်သုတဘျီဘျီဒံး, ထီၣ်ဘၣ်အၢဒံးတဘျီဘျီ ထီၣ်ဆှံတဘျီဘျီဒံး ပတသ့ၣ်ညါဘၣ်. နာ်က့ယကွၢ်ဘၣ် ထံကျိခါဒ်တလီၤလုၢ်စဲဃဲဘၣ်. ထံကျိယၢ်ဒ့ၣ် သ့ၣ်ဖးဝဲဒၣ်, သ့ၣ်ဖးဝဲဒၣ်ဘျီန့ၣ် အဝဲဒၣ်ဟဲက့ၤခီဝဲဒၣ်ဘျီ ဖဲန့ၣ်ပထံၣ်ပှၤအါဂၤမၤဒၣ်ခ့တၢ်ပှၤ. အဃိန့ၣ်တနံၤအံၤ ပဝဲသ့ၣ်တဖၣ်တၢ်ကျဲးစၢး လၢပကျဲးစၢးအဂ့ၤကတၢၢ် ဃ့ၢ်သတြီအဂ့ၤကတၢၢ်အံၤ တနံၤညါအံၤန့ၣ် ပမ့ၢ်ကွၢ်ဝဲဒၣ်ဖဲမုၢ်က လံာ်စီဆှံလၢအမ့ၢ်ဒၣ်ခံပ့းတရူးအပူၤန့ၣ်သိၣ်လိပဝဲ, တၢကရံၣ်သူးအပူၤန့ၣ်သိၣ်လိပဝဲသ့ၣ်တဖၣ်န့ၣ် ပတၢ်ဃ့ၢ်သတြီ ပှၤဃ့ၢ်အါမး, ဘၣ်ဆၣ်ပှၤလၢအမၤန့ၢ်ခိၣ်ဖးအိၣ်ဒၣ်တဂၤလီၤ. ဒီးပှၤလၢအမၤန့ၢ်ခိၣ်ဖးတဂၤအံၤန့ၣ် တဃ့ၢ်ဖဲအသးဘၣ် ကီၤသး လၢတၢ်ခဲလၢာ်, ဒီးတကးဒံးဘၣ် အဝဲဒၣ်ဃ့ၢ်ဝဲတုၤအကတၢၢ်ဒ် တၢ်သိၣ်တၢ်သီအိၣ်ဝဲဒၣ်အသိးဒီး အတၢ်မုၢ်လၢ်ဒ်မ့ၢ်တၢ်မနုၤလဲၣ် ခိၣ်ဖး လၢတၢ်ကတီၤန့ၢ်အဂီၢ်န့ၣ် အဝဲဒၣ်ကဒိးန့ၢ်ဝဲ. ပဝဲပဘၣ်သးခုဒိၣ်မးလၢတၢ်မနုၤလဲၣ်, ပှၤလၢအကတီၤန့ၢ်ပှၤခိၣ်ဖး တုၤလၢအကတၢၢ်လၢပဃ့ၢ်န့ၣ် မ့ၢ်ဒၣ်ပကစၢ်ခရံာ် လၢခိၣ်ဖးလၢအုၣ်သံကျးဒ်တသ့ဘၣ် တသံၣ်သူတမီၢ်ကျးနီတဘျီဘၣ်အဃိန့ၣ် တၢ်အရ့ဒိၣ်ဝဲဒၣ် လၢတနံၤညါအံၤ ပဝဲလၢအလဲၤသတြီၤတၢ်လၢ 2025 အကတၢၢ်ဖိလၢအိၣ်သ့ဒၣ် စှၤသီအံၤန့ၣ် ဃ့ၢ်တုၤလၢပမၤန့ၢ် အခံမးကဘၣ်မ့ၢ်အချ့ကတၢၢ် အခံမးကဘၣ်မ့ၢ်အဂ့ၤကတၢၢ်, အခံမးကဘၣ်မ့ၢ်ဝဲဒၣ်တၢ်လၢပကဟံးန့ၢ်ဝဲဒၣ် ခိၣ်ဖးအဂီၢ်န့ၣ်လီၤ. အဃိန့ၣ် တနံၤညါအံၤ ဖဲယကွဲဝဲဒၣ် thesis ဘၣ်ဃးဒီးခွါယဲၢ်ခါန့ၣ် ယမၤတမ့ၢ်ပ ဖဲန့ၣ်အခါပသး ပတမၤ notes တဘၣ်အါအါ ဒီးတနၤတနၤန့ၣ် ကွဲကွဲပသ့တၢ်သးဘျီမုၢ်ဝါဘၣ်သး, မုၢ်ဝါလဲၤထီၣ်ကၠိလီၤဒ်န့ၣ်လီၤ. တမ့ၢ်တလါမုၢ် တမ့ၢ်ခံလါမုၢ် ဃုလါထီၣ်ပူၤကွဲလီၤ. တကးတၢ်နဆ့ၣ်နီၤ ဖဲန့ၣ်အခါ ဆ့ၣ်နီၤလၢ computer ဖိတဖျၢၣ် အမဲာ်ညါန့ၣ် တဘျီဘျီယဂဲၤဆၢထၢၣ်က့ၤမးတန့ၢ်လီၤ. ယခီတခါအံၤ ယဂဲၤဆၢမးတန့ၢ်လီၤ ယဝၤကွ့ကဖး စီၤန့ၣ် တၢ်ဖဲလၢယမၤလိန့ၣ်ဖဲန့ၣ် တဘျီဘျီသးတခါန့ၣ် လီၤဘှါမ့ၢ်ယဃုထၢကမၤတၢ် မ့ၢ်တၢ်ခါကမၤလၢာ်စီလံဧါ, ဘၣ်မၤလၢလီၢ်ခံတန့ၢ်, ဘၣ်ဆၣ်သးတဖျၢၣ်တၢ်မနုၤလဲၣ်, နမၤဒ်လံ, နဟ့ၣ်ပသ့တၢ်ဆၢကတီၢ်ထံ နဟ့ၣ်ဘူးလၢထံ, မၤ, အဃိန့ၣ် ခဲအံၤတုၤယက့ၤကွၢ်က့ၤဝဲဒၣ် မ့ၢ်လဲၤကွၢ်ဒၣ်လၢ library ယထံၣ်ဝဲဒၣ် လံာ်လၢပကွဲးဃာ်အဆိကတၢၢ်လၢ thesis လၢဘၣ်ဃးဒီးခွါယဲၢ်န့ၣ် ပှၤက့ၤပှၤကွဲးလီၤ. နာ်က့လၢပဝဲပတၢ် record တုၤလၢပှၤအဆိကတၢၢ် လၢအကွဲးဝဲဒၣ် thesis လၢခွါယဲၢ် ဒီးမ့ၢ်က့ၤကွၢ်က့ၤက့ၤဘျီ ပှၤမ့ၢ်မၢပကွဲးတၢ်သးဝံၤ မ့ၢ်ဟဲလၢ notes မနုၤဂ့ၤမနုၤဂ့ၤ ပတပျံၤလၢၤတၢ် အဂ့ၢ်ဒ်လဲၣ်, ပလဲၤခီဖျိတ့ၢ်မုၢ်ဝါတဘျုးဘ့ၣ် ပလဲၤခီဖျိတ့ၢ်ဝဲဒၣ်တၢ်ကီတၢ်ခဲသ့ၣ်တဖၣ်အဃိန့ၣ် တနံၤညါအံၤပဝဲသ့ၣ်တဖၣ် ယမ့ၢ်က့ၤကွၢ်က့ၤ တၢ်လၢယမၤန့ၢ်က့ၤဝဲဒၣ် တၢ်တခါယသးမံက့ၤ လၢယမၤတ့ၢ်ဝဲဒၣ်အဃိန့ၣ်လီၤ. တနံၤညါယနာ်လီၤ မ့မ့ၢ်ခိၣ်ဖးလၢကစၢ်ဟ့ၣ်ပှၤခဲကၢၤမး ပကိးလၢအိၣ်အိၣ် တၢ်တခါတကြၢးမးလဲၣ် စ့ၢ်ကီးယဆိကမိၣ်ယထံၣ်မှံခွါမး ယဲၢ်ဖျၢၣ်ညါ, ဖိသလံယဲၢ်ဖျၢၣ်ညါမ့ၢ်ကွၢ်လီၤန့ၣ် ဒီးပှၤလၢအဲၣ်ဝဲဒၣ် ပှၤလၢအဲၣ်ဝဲဒၣ် တၢ်န့ၣ် ဝါချၢပယၤရှ့သ့ၣ်တဖၣ်န့ၣ် အဝဲသ့ၣ်တဖၣ်ပာ်ဝဲဒၣ်လၢခိၣ်ထး တၢ်လၤကပီၤတခါအံၤ အဃိန့ၣ် ယစံးစၢ် မုၢ်ခိၣ်သလုးယဲၢ်ဖျၢၣ် လၢပမၤန့ၢ်န့ၣ် မ့ၢ်ဘၣ်လဲၤပာ်ဖျဲၣ်နီၤ, နဖျီၣ်ဂၤယဲၢ်ဖျၢၣ်ဒုးကဃၢ, အဃိန့ၣ် ဘၣ်ပာ်ဂၤလၢသ့ၣ်တၢ်ပူၤတနီၤ, ဘၣ်လဲၤပာ်ဖျဲၣ်, ဘၣ်ထူကပီၤဒံး အဃိယမ့ၢ်ယၤကွၢ် တၢ်ဃ့ၢ်လၢပဃ့ၢ်ခံ တၢ်လၤကပီၤလၢကစၢ်ကတဲာ်ကတီၤန့ၢ်ပှၤ ဖိသလံၤသ့ၣ်တဖၣ်အံၤ မ့ၢ်တၢ်တခါလၢပကထံၣ်မှံအီၤ ဒီးတၢ်ဃ့ၢ်လၢအိၣ်တ့ၢ်ဝဲဒၣ် အကတၢၢ်ဖိအံၤန့ၣ် ပကဃ့ၢ်အချ့ကတၢၢ် မၤအဂ့ၤကတၢၢ် တုၤပမၤန့ၢ်ဖီတၢၣ် ဒီးပကမ့ၢ်ပှၤသ့ၣ်တဖၣ်လၢဒုးသးခုမၤက့ၤပကစၢ် လၢပာ်မူပှၤတနံၤအံၤ တနံၤအံၤ တၢ်အိၣ်မူန့ၣ် မ့ၢ်တၢ်လၢဘျုးသ့ၣ်နီၣ်လိာ်သကိးသးကစၢ်ကလုၢ်ကထါလီၤ. မ်ပဝဲလၢအဃ့ၢ်သတြီၤတၢ်ကိးဂၤဒဲး တၢ်ဆၢကတီၢ်ဖိလၢအအိၣ်တ့ၢ်အံၤန့ၣ် ပကဃ့ၢ်အချ့ကတၢၢ် အဂ့ၤကတၢၢ်, ဒီးပလဲၤခီဖျိသကိး 2020 နဖီၣ်ထီၣ်က့ၤ တၢ်မၤနၢၤ အတၢ်ပနီၣ်လၢကစၢ်ကတဲာ်ကတီၤန့ၢ်ပှၤကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးလီၤ. စံးဘျုးဘၣ်ပသရၣ်ဒိၣ် လၢဟ့ၣ်ခီဟ့ၣ်နီၤ ပသကိးပှၤလၢကစၢ်ကလုၢ်ကထါအဃိလီၤ. ခဲအံၤပကနၢ်ဟူဘၣ်တၢ်သးဝံၣ်လၢပၢ်သ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်မးလီၤ. စံးဘျုးဘၣ်ပၢ်ကိးဂၤဒဲး လၢစံးထီၣ်ပတြၢၤမၤလၤကပီၤကစၢ်ယွၤ လၢခွါယဲၢ်တၢ်သးဝံၣ်အမုာ်အဃိန့ၣ်လီၤ. ဒီးပစံးဘျုးကစၢ်ယွၤဒိၣ်မးလီၤ လၢကစၢ်အိၣ်ဒီးပှၤ ဒီတကတီၢ်ညါ လၢပဘူၣ်ထီၣ်ဘါထီၣ်ဘၣ်အီၤတၢ်ခဲလၢာ်လဲၤသးလၢအဂ့ၢ်အဝီ, ဃုာ်ဒီးပှၤလၢအမၤသကိးတၢ်ကိးဂၤဒဲး, ပသရၣ်ဒိၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါ စံးဘျုးဆိဘၣ်စ့ၢ်ကီး ပဝဲသရၣ်စၣ်စံ လၢကဘါထုကဖၣ်တၢ် ဃုာ်ဒီးတနံၤညါအံၤ ယွၤအပှၤဂီၢ်မုၢ် လၢဘူၣ်ထီၣ်ဘါထီၣ်ကစၢ်ယွၤလၢသူၣ်လၢသး ဒီးလၢတၢ်မ့ၢ်တၢ်တီနီၢ်နီၢ် တနီၤပထံၣ်ဖျါ လၢအိၣ်လၢ live stream အပူၤ, တနီၤအိၣ်လၢ Zoom အပူၤ, တနီၤလၢသရိာ်စိမိၤအပူၤ ကိးဂၤဒဲး ပှၤခဲလၢာ်, တနံၤညါအံၤ ပှၤလၢဘူၣ်ထီၣ်ဘါထီၣ်ကစၢ်ကိးဂၤဒဲး ပစံးဘျုးဘၣ်သုဒိၣ်မး, တၢ်ဘျုးဒိၣ်မးန့ၣ်လီၤ. အခဲအံၤ ပကလဲၤလၢတၢ်ထုကဖၣ်အဆၢကတီၢ်လီၤ. မုၢ်တဂီၤအံၤ ပဝဲသရၣ်စၣ်စံ ဆှၢပှၤလၢတၢ်ထုကဖၣ်လီၤ. ဒီးပကသ့ၣ်နီၣ်ဘၣ် ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤ, ပှၤလၢအချုးန့ၢ်နံၤသးခုသ့ၣ်တဖၣ်, ဃုာ်ဒီး ပကသ့ၣ်နီၣ်ဘၣ်စ့ၢ်ကီးဒံး ဒူၣ်ဖိထၢဖိသ့ၣ်တဖၣ် လၢဘၣ်လဲၤခီဖျိကွၢ်ဆၢၣ်မဲာ် တၢ်ဘၣ်မိၣ်ဘၣ်မး တၢ်လီၤမိၢ်လီၤမၢ်သ့ၣ်တဖၣ်လီၤ. ပတံၤဒ့ကိၣ်လၢကစၢ်ကိးက့ၤအီၤ သ့ၣ်ညါဘၣ်လၢမုၢ်တဂီၤအံၤ ကဘၣ်တၢ်ပာ်လီၤက့ၤအီၤ ဆူအတံၤသကိးဟီၣ်ခိၣ်, ဒီးဒူၣ်ဖိထၢဖိလၢအိၣ်လီၤတဲာ်သ့ၣ်တဖၣ်အဂီၢ် ပကသ့ၣ်နီၣ် ဘါထုကဖၣ် ဆၢဂ့ၤဆၢဝါဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ, သ့ၣ်နီၣ်ဘၣ်စ့ၢ်ကီးဒံး တနံၤညါအံၤ ပဝဲပၢ်သ့ၣ်တဖၣ် ပဘၣ်လဲၤဒီးမၤသကိးတၢ်လၢပတံၤသးအဆီလၢတၢ်သူၣ်ထီၣ်ဘှီထီၣ်တၢ်, အိၣ်ဒီးပူၤဖျဲးဒီးတၢ်ဘၣ်ဒိဘၣ်ထံး ဒ်ကစၢ်ဆှၢတ့ၢ်လံပှၤအသိး တနံၤညါအံၤစ့ၢ်ကီး လၢတၢ်ဖံးသကိးမၤသကိးတၢ်အပူၤ ပကပှဲၤဒီးတၢ်ဂံၢ်တၢ်ဘါ တၢ်သူၣ်ခုသးခု တၢ်အိၣ်ဆူၣ်အိၣ်ချ့ ကသ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်တက့ၢ်. ဒီးတၢ်ထုကဖၣ်အဂုၤအဂၤသ့ၣ်တဖၣ် ပသရၣ်လၢကဘါထုကဖၣ်တၢ်သ့ၣ်ညါလၢလၢပှဲၤပှဲၤစ့ၢ်ကီးန့ၣ်လီၤ. ပအိၣ်စ့ၢ်ကီးဒီးတနံၤညါအံၤ ပပၢ်သရၣ်ဒိၣ်အံၣ်စဲးဝါ အဝဲက့ၤလီၤဆူတၢ်အိၣ်တၢ်ဆိးအလီၢ် သ့ၣ်နီၣ်စ့ၢ်ကီးလၢတၢ်ထုကဖၣ်န့ၣ်တက့ၢ်. ဆိကတၢၢ်ဒ်န့ၣ် ပဝဲကိးဂၤဒဲး ပကရူၢ်သကိး ပဂီၤထီၣ်သၢတၢ်ဘါမီထိလၢအမ့ၢ်ဝဲဒၣ် ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, မ့ၢ်ဝံၤဒီး ပကသးဝံၣ်တၢ်ထုကဖၣ် တၢ်သးဝံၣ်ထဲတဆၢဝံၤလီၢ်ခံန့ၣ် ပဝဲသရၣ်စၣ်စံ အံးန့ၢ်က့ၤတၢ်ဆၢကတီၢ်လၢတၢ်ထုကဖၣ်အဂီၢ်န့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပုၢ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ပကဘါထုကဖၣ်သကိးလၢတၢ်သးတဖျၢၣ်ဃီ. ယွၤပပၢ်စီဆှံဧၢ, တၢ်ဘျုးလီၤ. ပၢ်ဧၢ, လၢပသးဒီတဖျၢၣ်ညါ ပစံးဘျုးနၤဒိၣ်မးလီၤ. နမ့ၢ်တၢ်အဒိၣ်, နမၤတၢ်အဒိၣ်လၢပဂီၢ်ဒီးပသးခုလၢနဃိလီၤ. ဟီၣ်ခိၣ်တၢ်အလွဲၢ်အိၣ်ဝဲအါမးလၢကမၤယံၤပှၤဒီးနၤ, ကမၤတံာ်တာ်ပှၤလၢပကတုၤဆူပဖီတၢၣ် လၢပပာ်လီၤအီၤသ့ၣ်တဖၣ်လီၤ. ဘၣ်ဆၣ်ပၢ်ဧၢ, ပစံးဘျုးနၤဒိၣ်မး, လၢပအိၣ်ဒီးနကလုၢ်ကထါအတၢ်မ့ၢ်တၢ်တီလၢကစိာ်ပှၤအဃိ, ပၢ်ဧၢ, တၢ်ဘျုးလီၤ. 2025 နံၣ် ပလဲၤသကိးတၢ် လၢနတၢ်ဆိၣ်ဂ့ၤအဃိန့ၣ်ဒီး ဘူးလၢနံၣ်ကလၢာ်လံ. တနံၤအံၤ လါ December 29 သီ တသီပချုးန့ၢ်ဘၣ်အီၤ, ပအိၣ်ဒီးနကလုၢ်ကထါတၢ်မ့ၢ်တၢ်တီလၢမုၢ်တဂီၤအံၤ အသိၣ်လိပှၤလၢပကဘၣ်ဃ့ၢ်တၢ်တုၤအကတၢၢ်လီၤ. ဒီးအိၣ်စ့ၢ်ကီးဒီးအတၢ်နီၤဖးသ့ၣ်တဖၣ်လီၤ. မ့ၢ်စဲဃဲးလီၤ. တၢ်လၢအမၤသးဒီးပဝဲပှၤကညီန့ၣ်ဒီး သးသဟီၣ်မ့ၢ်တၢ်အကါဒိၣ်လီၤ. ဘၣ်ဆၣ်ဖဲပလဲၤတၢ်ယံာ်ထီၣ်ယံာ်ထီၣ်န့ၣ်ဒီး ပသးတစၢၢ်ဆၢလၢပတၢ်လဲၤအိၣ်, ပသးလီၤဘှါလၢပတၢ်လဲၤအိၣ်, တၢ်သ့ၣ်တဖၣ်အံၤ မၤအသးဒီးပဝဲပှၤကညီသ့ၣ်တဖၣ်. အဃိဒီးကတီၢ်နၣ်ရံၣ်အံၤ ပအိၣ်ဒီးနကလုၢ်ကထါလၢအသီၣ်ထီၣ်ခီဖျိပပၢ်သရၣ်ဒိၣ်အံၤ ကဲထီၣ်မၤသးအတၢ်ဂံၢ်တၢ်ဘါလၢပကဘၣ်ဃ့ၢ်တၢ် အိၣ်ဒံးဒၣ်ခံသီလီၤ. တၢ်ခံသီဝဲအံၤဒၣ်လဲာ် ပသ့ၣ်ညါလၢအအိၣ်ဘၣ်ဆၣ်သနာ်က့ ပတမ့ၢ်ပတၢ်ဘၣ်. အဃိဒီးပကကျဲးစၢးဃ့ၢ်သကိးအီၤ လၢတၢ်ဘၣ်ယွၤအသးဒ်မုၢ်တဂီၤအံၤ ယွၤကလုၢ်ကထါသိၣ်ပှၤ နဲၣ်ပှၤအသိးအဂီၢ် မ့ၢ်ပတၢ်ဃ့ကညးနၤန့ၣ်လီၤ. ဒ်န့ၣ်အသိး ပစံးဘျုးနၤဒိၣ်မးလီၤပၢ်ဧၢ, န့ၢ်ပှၤမုၢ်တနံၤအံၤလီၤ. တမ့ၢ်လၢပဂ့ၤ ပကၢပကီၢ်အဃိဒီးပဒိးန့ၢ်ဘၣ်ဘၣ်, မ့ၢ်နတၢ်ဆိၣ်ဂ့ၤတခီတၢၢ်လီၤ. လၢနဟ့ၣ်ပှၤမုၢ်တနံၤအံၤအဃိဒီးတၢ်ဘျုးဒိၣ်မးန့ၣ်လီၤ. ပစံးဘျုးနၤဒိၣ်မးလီၤ. လၢမုၢ်တနံၤအံၤဒၣ်လဲာ် ပစးထီၣ်ဘၣ်ပမုၢ်နံၤဒီးနၤ, ပဘူၣ်ထီၣ်ဘါထီၣ်ဘၣ်နၤ, ပမၤလၤကပီၤဘၣ်နၤအဃိတၢ်ဘျုးလီၤ. မ့မ့ၢ်လၢပဂံၢ်ပဘါပတၢ်သ့ၣ်ညါ, ပတၢ်ဆၢကတီၢ် ပတၢ်စိကမီၤ ပဟဲလၢနခီၣ်ထံးတတုၤဘၣ်. မ့ၢ်လၢနတၢ်အဲၣ်ပှၤဒီးနဆှၢပှၤ ပဟဲမၤလၤကပီၤဘၣ်နၤ. ဒ်န့ၣ်အသိးပစံးဘျုးနၤလၢပအိၣ်ဒီးပဝဲပၢ်သ့ၣ်တဖၣ်လီၤ. ပတၢ်ဟဲအိၣ်ဖျါထီၣ်လၢနခီၣ်ထံးမဲာ်ညါ, မ့ၢ်တပျုာ်ထီၣ်ထီၣ်ဘၣ်ကိးဒံနီၢ်ဂၤဒဲးနာ်က့ဒီး ပနာ်လၢပၢ်လၢဟဲတတုၤဒံးသ့ၣ်တဖၣ်စ့ၢ်ကီးန့ၣ်ဒီး ကထဲးဂံၢ်ထဲးဘါသပှၢ်ကတၢၢ်လီၤ. မ့ၢ်အဂ့ၢ်ဒ်လဲၣ် အါတက့ၢ်အိၣ်လၢမ့ၢ်တုာ်ပှၤတီ, ဒီးတနီၤန့ၣ်ဒီးအိၣ်လၢသ့ၣ်ပှၢ်ကဆီအတၢ်မၤ, အဃိဒီးပစံးဘျုးနၤလၢနထုးဖှိၣ်ဝၣ်ဖှိၣ်ပဝဲပၢ်တဖုအံၤ, ပမူမၤလၤကပီၤဘၣ်နၤ လၢတၢ်ဂံၢ်တၢ်ဘါလၢအအိၣ်ဒီးပှၤ, တၢ်သ့တၢ်လၢ်ဖိလၢအအိၣ်ဒီးပှၤ, နသူပှၤအဃိတၢ်ဘျုးလီၤ. သူဒံးပှၤ ဒ်သိးပကမ့ၢ်ပၢ်သ့ၣ်တဖၣ် လၢကဲထီၣ်ဒိတဲာ်အဂ့ၤ လၢဟံၣ်ဖိဃီဖိအဂီၢ်, ဒီးဟံၣ်ဖိဃီဖိကထံၣ်နတၢ်အဲၣ်လၢပပူၤအဂီၢ်, သိၣ်လိစ့ၢ်ကီးပှၤတက့ၢ်. ဒ်န့ၣ်အသိးပၢ်ဧၢ, ပစံးဘျုးနၤလီၤ. ပမ့တမ့ၢ်တၢ်နီတမံၤ လၢပှဲၤထဲတၢ်ဂံၢ်စၢ်ဘါစၢ် တၢ်ဒဲးတူၢ်တၢ်ဒဲးဘးဘၣ်ဆၣ်, နဒုးလၢထီၣ်ပှဲၤထီၣ်က့ၤပှၤလၢနဖိခွါကစၢ်ခရံာ်အသွံၣ်စီဆှံဒၣ်ဝဲ, ဒ်သိးပကန့ၢ်ဘၣ်က့ၤဖိအလီၢ်ဒီးကိးထီၣ်ဘၣ်နၤလၢအဘၣ်ပၢ်, ပှဲၤဒီးတၢ်သဘျ့ကိးဆၢကိးကတီၢ်ဒဲး နဟ့ၣ်ပှၤတၢ်အခွဲးလၢပကသုးဘူးဃီၤပသးလၢနခီၣ်ထံးမဲာ်ညါ, အဃိတၢ်ဘျုးလီၤ. ဘၣ်ဆၣ်ပၢ်ဧၢ, ပမ့ၢ်ဖိလၢအဂံၢ်စၢ်ဘါစၢ် လၢပတၢ်အိၣ်ဖျါလၢနခီၣ်ထံးလီၤ. အါစုအါဘျီပဟ့ၣ်တၢ်ဆၢကတီၢ်အါဒၣ်လၢဟီၣ်ခိၣ်အဃိဒီးပၢ်ဧၢ, ဝံသးစူၤပျၢ်ပတၢ်ဒဲးဘးသ့ၣ်တဖၣ် မၤကဆှီပှၤဒ်သိးပကကြၢးဒီးနၤစ့ၢ်ကီးတက့ၢ်. တၢ်ဘျုးလီၤပၢ်ဧၢ, မုၢ်တဂီၤအံၤ ပစံးဘျုးနၤဒိၣ်မး, ပစံးဘျုးနၤလၢနကတဲာ်ကတီၤမုၢ်တနံၤအံၤ, ပစံးဘျုးနၤဒိၣ်မးလၢနကတဲာ်ကတီၤ ဒီးနပာ်လီၤနတၢ်အိၣ်ဖှိၣ်တဖုအံၤလၢလီၢ်ကဝီၤဖဲအံၤစ့ၢ်ကီးန့ၣ်လီၤ. ပသ့ၣ်ညါလီၤ လၢနတၢ်အိၣ်ဖှိၣ်တဖုအံၤ ပအိၣ်ဒီးပခိၣ်ပနၢ်သ့ၣ်တဖၣ်လၢအမၤသကိးတၢ်, ယွၤကဆိၣ်ဂ့ၤပပၢ်သရၣ်ဒိၣ် လၢအဟ့ၣ်လီၤသးကအိၣ်ဒီးဂံၢ်ဘါ လၢနီၢ်ခိလၢသူၣ်လၢသး, ဘၣ်ဟ့ၣ်ခီဟ့ၣ်နီၤနကလုၢ်ကထါ, ဘၣ်လဲၤတၢ်က့ၤတၢ်, တၢ်ဆၢကတီၢ်လၢအဝဲဒၣ်အဂီၢ်န့ၣ်ဒီး ပၢ်ဧၢ, မ့ၢ်တ့ၢ်လံပှၤတဂၤလၢပာ်စီဆှံဝဲလၢနီၢ်ဂီၢ်အသိးန့ၣ်ဒီး နကဟ့ၣ်အီၤတၢ်ဆၢကတီၢ်, နကအိၣ်ဒီးအီၤ, နကလဲၤတၢ်ဒီးအီၤ, ဟ့ၣ်အီၤတၢ်ဂံၢ်တၢ်ဘါလၢနီၢ်ခိလၢသူၣ်လၢသးစ့ၢ်ကီးတက့ၢ်. ပစံးဘျုးနၤလၢနကတဲာ်ကတီၤစ့ၢ်ကီးန့ၢ်အီၤ ဟံၣ်ဖိဃီဖိ လၢအမ့ၢ်ခရံာ်ဖိဟံၣ်ဖိဃီဖိန့ၣ်လီၤ. ပအိၣ်ဒီးပဝဲၢ်မုၣ်သရၣ်မုၣ်, မ့ၢ်ဟံၣ်ခိၣ်မုၣ်, မ့ၢ်မါလုၢ်ဒိၣ်ပှ့ၤဒိၣ် မိၢ်လုၢ်ဒိၣ်ပှ့ၤဒိၣ် မ့ၢ်ပှၤကစုဒုးလီၤ. တၢ်စံးတၢ်ကတိၤစှၤဒိၣ်မး, ဘၣ်ဆၣ်သနာ်က့ တၢ်ဖံးတၢ်မၤ မၤဝဲအဂ့ၤကတၢၢ်လီၤ. နကဆိၣ်ဂ့ၤစ့ၢ်ကီး ပဝဲမုၢ်သရၣ်မုၣ်လၢတၢ်လဲၤသကိးလၢဘီမုၢ်တၢ်သးခုကစီၣ်အတၢ်ဖံးတၢ်မၤ, ဒီးလၢဟံၣ်ပူၤဃီပူၤဘၣ်သံခွဲးကတီၤတၢ်လၢဖိအဂီၢ်, နကဒုးကူၣ်သ့ဖးလၢ်ဘၣ်အီၤန့ၣ်တက့ၢ်. နဟ့ၣ်အီၤဖိမုၣ်ဖိခွါဖိခံဂၤန့ၣ်လီၤ. ဖိမုၣ်အဒိးမူဖိ အိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့သးဖှံလီၤ. သနာ်က့ဒီးပၢ်ဧၢ, အစုဒ့ဖိတခီန့ၣ်ဒီးဘၣ်ဒိဝံၤဘၣ်ဒိလီၤ. ခဲအံၤစ့ၢ်ကီးဘၣ်ဒိဒီးအဃိဒီးပဃ့လၢပၢ်ယွၤကမၤဂၢၢ်မၤကျၢၤက့ၤ ဖိမုၣ်ဖိတဂၤအံၤ အစုအဃံဖိသ့ၣ်တဖၣ်ခဲလၢာ်ကဘၣ်လီၢ်ဘၣ်စးက့ၤ, မ့ၢ်ပှၤလၢကဘၣ်ဃုတၢ်ကူၣ်ဘၣ်ကူၣ်သ့အကတီၢ်လံအဃိဒီး မ့ၢ်တၢ်အကါဒိၣ်လီၤ. ဒီးမ့ၢ်စ့ၢ်ကီးဖိသၣ်လၢအလိာ်ကွဲဆူၣ်ကတၢၢ်အဆၢကတီၢ်အဃိဒီးပၢ်ဧၢ, ပျဲနကျိာ်စီဆှံသူၣ်ဒဲဝးတရံးက့ၤအီၤ အဒိၣ်ကတၢၢ် ဃံလၢတဘၣ်လီၢ်ဘၣ်စးသ့ၣ်တဖၣ်အံၤစ့ၢ်ကီး နကမၤဘၣ်လီၢ်ဘၣ်စး မၤဘူၣ်မၤဘျါန့ၢ်ဘၣ်က့ၤအီၤအဂီၢ် ပဘါထုကဖၣ်ဆၢဂ့ၤဆၢဝါက့ၤ ဖိမုၣ်ဖိလီၤ. ဟ့ၣ်အီၤတၢ်ကူၣ်သ့, တၢ်သ့ၣ်ညါ, တၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့အလၢအပှဲၤ လၢသးသမူတၢ်လဲၤခါဆူညါစ့ၢ်ကီးတက့ၢ်. ဖိခွါအထူဖိလီၤ. ပူၤကွံာ် အဝဲဒၣ်ဘၣ်လဲၤလီၤပျးအသးလၢဝ့ၢ်တကူၣ်ဒိကွၢ်တၢ်တမၤသ့ၣ်တဖၣ် ဒီးပၢ်ဧၢ, ပထံၣ်ဘၣ်လၢခဲအံၤဒုးအိၣ်ဆူၣ်အိၣ်ချ့ထီၣ်ဖးဒိၣ်, သနာ်က့တမ့ၢ်ဒ်တၢ်လၢတၢ်ပှဲၤဒံးဘၣ်. ပဃ့လၢနကသးကညီၤ ဒီးကွၢ်က့ၤဖိတဂၤအံၤ ဒီးဟ့ၣ်က့ၤဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒ်နီၢ်ခိကဘၣ်ဒိၣ်ထီၣ်အသိး, အနီၢ်ခိကဒိၣ်ထီၣ်ဒ်ဖိသၣ်ယ့ၣ်ၡူး, ဒီးအနီၢ်သးစ့ၢ်ကီးကဒိၣ်ထီၣ်ဝဲလၢတၢ်သ့ၣ်ညါထူသ့ၣ်ညါယွၤမၤန့ၢ်ယွၤ ဒ်ဒိၣ်ထီၣ်တ့ၢ်လၢမိၢ်ပၢ်ဖံဖုလၢသူၣ်လီၤတၢ်နာ်လၢနပူၤအသိး, ဖိတဂၤအံၤစ့ၢ်ကီးကမၤန့ၢ်ဝဲအတၢ်ဒိၣ်ထီၣ်, ပအးလီၤလၢနစုပူၤလီၤ. မ့ၢ်နတၢ်လီၤ. နကသူအီၤ, ဘၣ်ဒုးအိၣ်ဆူၣ်အိၣ်ချ့အီၤ, ဒီးသူအီၤလၢနလၤနကပီၤအဂီၢ်ထူးထူးတီၤတီၤစ့ၢ်ကီးတက့ၢ်. အိၣ်ဒီးမိၢ်ပၢ်ခံခီယာ်ဘးစ့ၢ်ကီး နကဆိၣ်ဂ့ၤ, မ့ၢ်မိၢ်ပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢပဂီၢ်လီၤ. ယွၤကဆိၣ်ဂ့ၤအီၤထူးထူးတီၤတီၤ လၢသးသမူအတၢ်လဲၤ, လၢကစၢ်အတၢ်သးခုကစီၣ်အတၢ်ဖံးတၢ်မၤ ဖဲအသ့မၤသကိးတ့ၢ် မၤဝဲဂ့ၤန့ၢ်ဒိၣ်န့ၢ်ဒံးအလီၢ်ဒံး. အဃိဒီးယွၤကဆိၣ်ဂ့ၤ ပဖံ ပမိၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် ကဒီပုၢ်ဒီဝဲၢ်ခံခီယာ်ဘးစ့ၢ်ကီး ယွၤကဆိၣ်ဂ့ၤ, ကအိၣ်ဆူၣ်အိၣ်ချ့, နၢ်ဟူလိာ်ဘၣ်ကစီၣ်လၢအမုာ်အခုၣ် ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. လၢအကျါလီၤ ပသ့ၣ်နီၣ်ဆီဒၣ်တၢ် ပနၢ်ဟူဘၣ်လၢပမၤဟံၣ်ဖိဒီးဟံၣ်ဖိဃီဖိ လီၤဆီပဝဲၢ်သရၣ်လီၤ. အဝဲဒၣ်စ့ၢ်ကီး ကဘၣ်တၢ်ဟ့ၣ်အါထီၣ်အီၤမူဒါအတၢ်ရဲၣ်တၢ်ကျဲၤစ့ၢ်ကီး ပၢ်ဧၢ, ပမ့ၢ်ကွၢ်လၢထံကီၢ်ဒုးတၢ်ဂၢၢ်တၢ်ကျၢၤတအိၣ်ဘၣ်ဘၣ်ဆၣ်, ပၢ်ဧၢ, ပတအိၣ်လၢထံကီၢ်အတၢ်ပၢဘၣ်, ပအိၣ်ဒၣ်လၢယွၤပၢပှၤအဃိဒီး တၢ်လၢပကဘၣ်မၤဒ်ပကမၤလီၤ. အဃိဒီးတၢ်ရဲၣ်တၢ်ကျဲၤတမံၤအံၤ လၢကဘၣ်တၢ်သုးကျဲၤမၤအီၤစ့ၢ်ကီး, ယွၤကအိၣ်ဒီးအီၤ, ယွၤကဒုးလၢထီၣ်ပှဲၤထီၣ်ဒီးယွၤအလၤကပီၤကအိၣ်ဖျါ, ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ပစ့ၢ်ကီးဒီးပသးစၢ်သရၣ်လၢမၤလၤကပီၤတ့ၢ်နၤ, ယွၤကဆိၣ်ဂ့ၤအီၤ, ယွၤကသူအီၤလီၤလိၢ်လီၤလးစ့ၢ်ကီးန့ၣ်တက့ၢ်. မ့ၢ်ပှၤသးစၢ်လီၤ. 2026 အိၣ်စ့ၢ်ကီးဒီးတၢ်တိာ်လၢတၢ်ပာ်ဂၢၢ်ပာ်ကျၢၤအတၢ်ရဲၣ်တၢ်ကျဲၤစ့ၢ်ကီး, 2027 အတၢ်ရဲၣ်တၢ်ကျဲၤသ့ၣ်တဖၣ်အံၤ ကအိၣ်ဒီးအသုးအသ့ၣ်အလၤကပီၤ, ဒီးမ့ၢ်တ့ၢ်လံနဖိတဂၤလၢပာ်စီဆှံတ့ၢ်အသး ဟ့ၣ်လီၤတ့ၢ်အသးလၢနဂီၢ်, နကသူအီၤလီၤလိၢ်လီၤလး လၢနဂီၢ်စ့ၢ်ကီးန့ၣ်တက့ၢ်. ဒီးဟံၣ်ဖိဃီဖိ နကဆိၣ်ဂ့ၤ ပဒ့မုၣ်သရၣ်မုၣ်ဒ်ဘၣ်ထွဲလၢ ပိာ်မုၣ်ဝဲၤကျိၤပှၤနဲၣ်တၢ်တဂၤအသိး, ယွၤကသူစ့ၢ်ကီးအီၤ, ယွၤကလဲၤတၢ်ဒီးအီၤန့ၣ်တက့ၢ်. ဒ်န့ၣ်အသိးန့ၣ် အဲၣ်ဒိးန့ၢ်သးစ့ၢ်ကီး ဖိမုၣ်ဖိခွါဖိခံဂၤစ့ၢ်ကီး နကဆိၣ်ဂ့ၤ ဖိမုၣ်ဖိခွါဖိခံဂၤအံၤဒီး ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ ဖိခွါကဲကဲဖိလီၤ. ခဲအံၤဒုးဒီးပထံၣ်ဘၣ်လၢတၢ်ခုၣ်တၢ်ကိၢ်တၢ်ဘၣ်လီၢ်ဘၣ်စးတအိၣ်အဃိဒီး ဖိသၣ်သ့ၣ်တဖၣ်ဘၣ်လဲၤခီဖျိဒီးတၢ်ကူၣ်ဆၢသ့ၣ်တဖၣ် ယွၤကတဲာ်ကတီၤမၤဘျါက့ၤစ့ၢ်ကီးတက့ၢ်. အဃိဒီးဟံၣ်ဖိဃီဖိမိၢ်ပၢ်ခံခီယာ်ဘးလီၤ. ယွၤကဆိၣ်ဂ့ၤမိၢ်ခံဂၤဒ်ဒီး အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်လၢအမၤတံာ်တာ်အီၤသ့ၣ်တဖၣ်စ့ၢ်ကီး ကစၢ်မၤဘျါက့ၤန့ၣ်တက့ၢ်. ဒီးဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒီပုၢ်ဒီဝဲၢ်သ့ၣ်တဖၣ် တၢ်အိၣ်တၢ်ဆိးတၢ်လဲၤတၢ်က့ၤတၢ်ဖံးတၢ်မၤ ယွၤကအိၣ်ဒီးအီၤ ယွၤကလဲၤတၢ်ဒီးအီၤကိးဒ်နီၢ်ဂၤဒဲး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢယွၤ ဘါထုကဖၣ်ဆၢဂ့ၤဆၢဝါက့ၤလီၤ. လၢအကျါန့ၣ်ဒီး ပသ့ၣ်ညါလၢပ ဒီပုၢ်ဝဲၢ်မုၣ်သရၣ်မုၣ် လၢမ့ၢ်သရၣ်ဖိနိအမါသးဘိန့ၣ်ဒီး ခဲအံၤအိၣ်ဒီးဟုးဒီးသးအဃိဒီး ပစံးဘျုးပၢ်ယွၤလီၤ. ပၢ်ယွၤဧၢ, နကဆိၣ်ဂ့ၤဘၣ်ပ ပုၢ်ဒ့မုၣ်သရၣ်မုၣ်အံၤ တၢ်လဲၤထီၣ်က့ၤလီၤအိၣ်ဆိးအီၣ်အီကဘၣ်သံခွဲးကတီၤအသး အဃိဒီးယွၤကအိၣ်ဒီးအီၤ ဒၢလီၤအတၤသၣ်လၢအဒိးန့ၢ်ဝဲအံၤန့ၣ်ဒီး အဆၢကတီၢ်မ့ၢ်ဘၣ် ကဆံးစၢ်ဘၣ်ဝဲ ကထံၣ်ဘၣ်ဖိအမဲာ် ပှဲၤဒီးဂံၢ်ဘါ ပှဲၤဒီးနီၢ်ခိအက့ၢ်အဂီၤ ဒီးတၢ်လၢအကြၢးအိၣ်လၢပှၤကညီရၢအက့ၢ်အဂီၤ လၢပှၤလၢထံၣ်ဖျါမ့ၢ်တထံၣ်ဖျါခဲလၢာ်ကအိၣ်လၢလၢပှဲၤပှဲၤ လၢဖိတဂၤအံၤအပူၤ ဘါထုကဖၣ်အးလီၤလၢယွၤအစုပူၤလီၤ. ယွၤဟ့ၣ်လံ, ယွၤကကတဲာ်ကတီၤစၢၤအီၤ ဒုးပူၤဖျဲးတၢ်ဘၣ်ဒိဘၣ်ထံးအက့ၢ်အဂီၤ မ့ၢ်ဘါထုကဖၣ်ဆၢဂ့ၤဆၢဝါက့ၤ ဒီမုၢ်သရၣ်မုၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးပၢ်ဧၢ, ပသ့ၣ်ညါလၢပအိၣ်စ့ၢ်ကီးဒီးပပၢ်ကရၢအံၤ ပှၤလၢအတီခိၣ်ရိၣ်မဲပုၢ်သရၣ်ကျိာ် ဒီးဟံၣ်ဖိဃီဖိစ့ၢ်ကီး ကစၢ်ဆိၣ်ဂ့ၤ လၢကစၢ်တၢ်သးခုကစီၣ်တၢ်မၤ ခဲအိၣ်လၢတၢ်မၤလိမၤဒိကတီၢ် ဘၣ်ကမၤလံာ်မၤလဲၢ် ဘၣ်ကွဲးလံာ်ကွဲးလဲၢ်အါမးလီၤ. ယွၤကဒုးကူၣ်သ့ဖးလၢ်ဘၣ်အီၤလၢပှဲၤ, ယွၤကသူစ့ၢ်ကီးအီၤ လီၤလိၢ်လီၤလးန့ၣ်တက့ၢ်. ဖိမုၣ်ဖိခွါဖိခံအတၢ်ဒိၣ်ထီၣ် ယွၤကဆိၣ်ဂ့ၤ ပဒီပုၢ်ဝဲၢ်မုၣ်သရၣ်မုၣ်လၢဟံၣ်ဖိဃီဖိတၢ်သံခွဲးကတီၢ်စ့ၢ်ကီး ယွၤကအိၣ်ဒီးယွၤကဆိၣ်ဂ့ၤအီၤထူးထီန့ၣ်တက့ၢ်. ဒီးဒ်န့ၣ်အသိးပအိၣ်စ့ၢ်ကီးဒီး ပခိၣ်ပနၢ်သ့ၣ်တဖၣ်လၢမၤသကိးတၢ် လၢဆူၣ်ချ့ဝဲၤကျိၤ ဒ်အမ့ၢ်ပညါတိဒီးပှၤမၤသကိးတၢ်ကိးဂၤဒဲး ယွၤကဆိၣ်ဂ့ၤ, ဒီးဒ်န့ၣ်အသိးလၢတၢ်သူၣ်ထီၣ်ဘှီထီၣ်ဝဲၤကျိၤ ပတံထိၣ်ဖိဒီး ပှၤမၤသကိးတၢ်သ့ၣ်တဖၣ်စ့ၢ်ကီး ယွၤကဆိၣ်ဂ့ၤအီၤ, ဒ်န့ၣ်အသိးလၢ သိလ့ၣ် ပဝဲၢ်အဆံးယံဃုာ်ဒီးပှၤမၤသကိးတၢ်ကိးဂၤဒဲး ယွၤကဆိၣ်ဂ့ၤ, ယွၤကလဲၤတၢ်, ဒီးဒ်န့ၣ်အသိး လၢပစဲးဖီကဟၣ်တကပၤစ့ၢ်ကီး ပအိၣ်ဒီးပုၢ်ဒ့မုၣ်သရၣ်မုၣ်လၢဘၣ်ဟံးန့ၢ်မူဒါ, မ့ၢ်မူဒါဖးဒိၣ်လီၤ. ပဝဲန့ၣ်ဒီးပတုၤတီၤတီၤဘျီ တတုၤတုၤတဘျီဘျီ အဝဲဒ်ကိးဆၢကိးကတီၢ်ဒဲး ဘၣ်ဟ့ၣ်လီၤအသး လၢတၢ်ရၤလီၤယွၤအကလုၢ်ကထါ သုးကျဲၤကတဲာ်ကတီၤ တၢ်ပီးတၢ်လီသ့ၣ်တဖၣ်အသိး ယွၤကဆိၣ်ဂ့ၤ ပဒီပုၢ်ဝဲၢ်မုၣ်သရၣ်မုၣ် ဟ့ၣ်အီၤတၢ်ဂံၢ်တၢ်ဘါ တၢ်ကူၣ်သ့ တၢ်သ့ၣ်ညါ တၢ်အိၣ်ဆူၣ်ချ့အလၢပှဲၤစ့ၢ်ကီးန့ၣ်တက့ၢ်. ဒီးပှၤလၢမၤသကိးတၢ်ဒီးအဝဲဒၣ် လၢအမ့ၢ်ပဖိမုၣ်သ့ၣ်တဖၣ်စ့ၢ်ကီး ယွၤကဆိၣ်ဂ့ၤအဝဲသ့ၣ်တဖၣ် မ့ၢ်ပှၤသးစၢ်သ့ၣ်တဖၣ်လီၤ. ဒီးပူၤဖျဲးဒီးတၢ်လ့ပစီအက့ၢ်အဂီၤအကလုာ်မျိုးမျိုးန့ၣ်တက့ၢ်. ပၢ်ဧၢ, ပအိၣ်ဒီးပဖိစၢၤသ့ၣ်တဖၣ်လီၤ. ကစၢ်ဆိၣ်ဂ့ၤက့ၤပဖိစၢၤသ့ၣ်တဖၣ် လၢအလီၢ်အကျဲသနၢၣ်ဒၣ်ဝဲ အိၣ်ဒီးတၢ်လုၢ်အီၣ်နီၢ်ခိသးသမူလီၤ. တနီၤလၢဆှၢကရၢတၢ်ဖံးတၢ်မၤ, တနီၤလၢသ့ၣ်ပှၢ်တၢ်မၤ, တနီၤလၢစုတထံၣ်တၢ်ဖံးတၢ်မၤလီၤ. ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢယွၤ ဖဲအိၣ်ဆိးတပူၤလၢ်လၢ် ပထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးလီၤ. ဒီးဒ်န့ၣ်အသိးပအိၣ်စ့ၢ်ကီးဒီးပတၢ်အိၣ်ဖှိၣ်ထူၣ်မူၤပှၢ်လၢမ့ၢ်တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်လီၤ. အိၣ်လၢသးအနံၣ်အလါအပူၤလံ. ယွၤကဆိၣ်ဂ့ၤက့ၤ ပခိၣ်ပနၢ်သ့ၣ်တဖၣ်ကိးဂၤဒဲး ကအိၣ်လၢပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ အိၣ်ကၢအိၣ်ခိးဒီးသူၣ်ဖှံသးညီဘၣ်ဒ်လၢပှဲၤဖိသူၣ်လံၤကျါဒီးကဲထီၣ်ဘၣ်ဒ်ထိၣ်မိၢ်ဟူစီမိၢ်ပှၢ်တၢ်ကဒုတၢ်သန့ၤ ထုကဖၣ်ဆၢဂ့ၤဆၢဝါက့ၤ ပတၢ်အိၣ်ဖှိၣ်ထူၣ်မူၤပှၢ်လၢမ့ၢ်တၢ်အိၣ်ဖှိၣ်ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်ဧၢ, ပဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးဒ်ပပိာ်မုၣ်ကရၢ, ပပိာ်မုၣ်ဝဲၤကျိၤစ့ၢ်ကီး နကဆိၣ်ဂ့ၤ နကသူစ့ၢ်ကီး ပပိာ်မုၣ်ဝဲၤကျိၤအံၤပသ့ၣ်ညါလီၤ. မ့ၢ်ဝဲၤကျိၤတကျိၤလၢလဲၤတၢ်ဆူၣ်, ဒီးလဲၤစ့ၢ်ကီးတၢ်လၢကစၢ်အဂံၢ်ဘါဒီးကစၢ်သူတ့ၢ်လံ. ပဝဲၤကျိၤတကျိၤအံၤ ကစၢ်ကသူဒံးအါန့ၢ်ဒိၣ်န့ၢ်ဒံးအလီၢ်ဒီး ပပိာ်မုၣ်ဝဲၤကျိၤအံၤ ကမူဒီးမၤဘၣ်ဒ်တၢ်သးခုကစီၣ်အါန့ၢ်ဒိၣ်န့ၢ်ဒံးအလီၢ် ထုကဖၣ်ဆၢဂ့ၤဆၢဝါက့ၤ ပပိာ်မုၣ်ဝဲၤကျိၤအံၤစ့ၢ်ကီး ပှၤလၢတီခိၣ်ရိၣ်မဲ ပညါဆၢဒ်မ့ၢ်ပိာ်မုၣ်ကရၢခိၣ်မ့ၢ်ဂ့ၤ, ပဒ့မုၣ်သရၣ်မုၣ်ဒ်မ့ၢ် ပှၤနဲၣ်တၢ်အသိးဃုာ်ဒီးပှၤလၢဟ့ၣ်ကူၣ်ဟ့ၣ်ဖးမၤသကိးတၢ် ပဝဲမုၣ်သရၣ်မုၣ်မ့ၢ်ဂ့ၤ ပခိၣ်ပနၢ်ကိးဂၤဒဲး ယွၤကဆိၣ်ဂ့ၤအီၤန့ၣ်တက့ၢ်. ဒီးဒ်န့ၣ်အသိးပအိၣ်စ့ၢ်ကီးဒီးပသးစၢ်သ့ၣ်တဖၣ်န့ၣ်လီၤ. ပုၢ်သရၣ်လၢဘၣ်တီခိၣ်ရိၣ်မဲဃုာ်ဒီးဖိပလံၤသူၣ်စၢ်သးဘီၣ်သ့ၣ်တဖၣ် မ့ၢ်ခ့ခါပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. ထံကီၢ်တမံခ့လၢကဂုာ်အီၤဘၣ်, မုၣ်ကီၤလံၢ်တမံခ့လၢကမၤလီၤပှီၢ်ကမၤဟးဂီၤအတၢ်အိၣ်မူဘၣ်အဃိဒီး, ပၢ်ဧၢ, ပျဲနကျိာ်စီဆှံသူၣ်ဒဲဝးတရံးဘၣ်ပသူၣ်စၢ်သးဘီၣ်သ့ၣ်တဖၣ်ကိးဂၤဒဲး လၢအတၢ်အိၣ်တၢ်ဆိးအတၢ်လဲၤတၢ်က့ၤ စံးကတိၤအီၤအီခဲလၢာ် ကပူၤဖျဲးဒီးတၢ်ပာ်ဒံးပာ်ကမၣ် တၢ်ကူၣ်အၢကူၣ်သီ တၢ်ဆူအၢဆါသီ တၢ်လ့ပစီအက့ၢ်အဂီၤကလုာ်မျိုး ဒီးမ့ၢ်ပှၤသ့ၣ်တဖၣ်လၢဃုတၢ်ကူၣ်ဘၣ်ကူၣ်သ့အကတီၢ်လီၤ. ကစၢ်ဆိၣ်ဂ့ၤအီၤကိးဂၤလၢအလီၢ်အကျဲအသနၢၣ်ဒၣ်ဝဲစ့ၢ်ကီးန့ၣ်တက့ၢ်. လၢထံလီၢ်ကီၢ်ပူၤမ့ၢ်ဂ့ၤ, ထံဂုၤကီၢ်ဂၤမ့ၢ်ဂ့ၤ, ယွၤကဆိၣ်ဂ့ၤအီၤကိးဂၤဒဲး, ကမ့ၢ်ပှၤသ့ၣ်တဖၣ်လၢမၤန့ၢ်တၢ် မၤနၢၤတၢ်, တနံၤအံၤပမ့ၢ်ထံၣ်အီၤဒ်သးစၢ်ဘၣ်စၢ်, ခဲမုၢ်ဆ့ၣ်ကမ့ၢ်ခိၣ်နၢ်လၢအစိၤဆၢကတီၢ် ထုကဖၣ်ဆၢဂ့ၤဆၢဝါက့ၤသးစၢ်သ့ၣ်တဖၣ်န့ၣ်လီၤ. ဒ်န့ၣ်အသိးပအိၣ်စ့ၢ်ကီးဒီးပတၢ်အိၣ်ဖှိၣ်နဲၣ်ရွဲၣ်, ခဲအံၤဒ်အဝဲတအိၣ်လၢပသိးပကျါဘၣ်, အိၣ်လၢတၢ်လီၢ်အယံၤလၢတၢ်ဖံးတၢ်မၤ, ဒီးလၢတၢ်သးခုကစီၣ်အတၢ်မၤ, ယွၤကအိၣ်ဒီးအီၤ, ယွၤကလဲၤတၢ်ဒီး အိၣ်ဒီးတၢ်တိာ်လၢကမၤလိအါထီၣ်တၢ်, အဃိဒီးယွၤကဆိၣ်ဂ့ၤအီၤထူထူတီတီ, ဒုးပူၤဖျဲးဒီးတၢ်လ့ပစီ တၢ်ဆူအၢဆါသီ, တၢ်ပာ်ဒံးပာ်ကမၣ်အက့ၢ်အဂီၤကလုာ်မျိုး ဖဲအိၣ်တၢ်အလီၢ်, ယွၤကအိၣ်ဒီးယွၤကလဲၤတၢ်ဒီးအီၤန့ၣ်တက့ၢ်. ပအိၣ်စ့ၢ်ကီးဒီးပခးတၢ်ဝဲၤကျိၤန့ၣ်လီၤ. ပခိၣ်ပနၢ်လၢအတီခိၣ်ရိၣ်မဲသ့ၣ်တဖၣ်ကိးဂၤဒဲး, ယွၤကဆိၣ်ဂ့ၤ ပမိၢ်ကဲလီၤ, အိၣ်ဒီးတၢ်ဂံၢ်စၢ်ဘါစၢ်လၢမၤတံာ်တာ်အီၤသ့ၣ်တဖၣ် ယွၤကမၤဘျါအီၤ, ယွၤကလဲၤတၢ်ဒီးအီၤ, ဖိမုၣ်ဖိခွါခံဂၤလၢအိၣ်ယံၤလိာ်အသးစ့ၢ်ကီး, ယွၤကဆိၣ်ဂ့ၤကနၣ်လိာ်ပစီလၢအမုာ်အခု, ဒ်န့ၣ်အသိးပသရၣ်မုၣ် မုၢ်ဒါစ့ၢ်ကီးလီၤ. ဒ်မ့ၢ်ပှၤလၢမၤသကိးတၢ်လၢခးတၢ်ဝဲၤကျိၤ ယွၤကဆိၣ်ဂ့ၤအဃိဒီး ဟံၣ်ဖိဃီဖိ ဖိမုၣ်ဖိခံဂၤအတၢ်ဒိၣ်ထီၣ် ယွၤကဆိၣ်ဂ့ၤ, ဒီးဒ်န့ၣ်အသိး သရၣ်မုၣ်စ့ဖီစ့ၢ်ကီးလီၤ. အဝဲဒ်သူၣ်ထီၣ်ဘၣ်ခရံာ်ဖိဟံၣ်ဖိဃီဖိဒီး ယွၤအတၢ်ဆိၣ်ဂ့ၤ, အဃိဒီးတၢ်ဆိၣ်ဂ့ၤကျဲလၢမ့ၢ်ဒၢလီၤတၢ်သး ကဒိးန့ၢ်ဘၣ်ဝဲပထုကဖၣ်ဆၢဂ့ၤဆၢဝါက့ၤ ပဒီပုၢ်ဝဲၢ်မုၣ်သရၣ်မုၣ်ဒီးဟံၣ်ဖိဃီဖိ ဒ်န့ၣ်အသိးပသရၣ်မုၣ်ထံဆၢ ကစၢ်ဆိၣ်ဂ့ၤဆိၣ်ဝါအီၤ ဒ်န့ၣ်အသိး သရၣ်မုၣ်ဖီကဘိၣ် သရၣ်မုၣ်ဘီၡံ ဒံဒံ ဃုာ်ဒီးပှၤမၤသကိးတၢ်ကိးဂၤဒဲး လၢအလီၢ်အကျဲအသနၢၣ်ဒၣ်ဝဲ လၢဝဲၤကျိၤတကျိၤ ယွၤကဆိၣ်ဂ့ၤအီၤန့ၣ်တက့ၢ်. ဒီးဆိၣ်ဂ့ၤက့ၤဖိဆံးသ့ၣ်တဖၣ်လီၤ. ခဲအံၤဒုးဒီးပသ့ၣ်ညါလၢကၠိပျၢ်ကတုာ်အဖိဒီးပျၢ်တနီၤဒီး ဘၣ်မၤလိတၢ်လၢ online အိၣ်ဝဲ, ယွၤကဆိၣ်ဂ့ၤဖိဆံးသ့ၣ်တဖၣ်ကိးဂၤဒဲးလၢအတၢ်မၤလိဒၣ်ဝဲ ကမၤန့ၢ်တၢ် ကမၤနၢၤတၢ် ကဲထီၣ်ပှၤကူၣ်ဘၣ်ကူၣ်သ့သ့ၣ်တဖၣ် လၢနီၢ်ခိလၢနီၢ်သး ထုကဖၣ်ဆၢဂ့ၤဆၢဝါက့ၤဖိပလံၤသ့ၣ်တဖၣ်လီၤ. ခဲအံၤဒုးဒီးခီဖျိတၢ်ခုၣ် တၢ်ကိၢ်တၢ်ဘၣ်လီၢ်ဘၣ်စးတအိၣ်ဒီးဖိသၣ်အါဂၤဘၣ်လဲၤခီဖျိဒီးတၢ်ကူၣ်ဆှဲသ့ၣ်တဖၣ် ယွၤကဆိၣ်ဂ့ၤ ယွၤကမၤဘျါဒုးအိၣ်ဆူၣ်အိၣ်ချ့အီၤ. တနံၤအံၤန့ၣ်ဒီးလၢ ကီၢ်အကၠိဒုးကထီၣ်က့ၤလီၤ. လၢမ့ၢ်ထံကီၢ်တဘ့ၣ်အံၤအကၠိန့ၣ်ဒီးကထီၣ်က့ၤလီၤ. အဃိဒီးကစၢ်ကဆိၣ်ဂ့ၤက့ၤဖိလံၤသ့ၣ်တဖၣ်လၢတနံၤကစးထီၣ်တၢ်မၤလိမၤဒိးသ့ၣ်တဖၣ် ကိးဒံနီၢ်ဂၤဒဲး ယွၤကဆိၣ်ဂ့ၤအီၤန့ၣ်တက့ၢ်. ဒီးဒ်န့ၣ်အသိးပၢ်ဧၢ, ထုကဖၣ်ဆၢဂ့ၤဆၢဝါက့ၤပလူၤသီဖီဒ့ပှၤမၤသကိးတၢ်လီၤ. အဝဲသ့ၣ်တဖၣ်လီၤဘှံးလီၤတီၤဒိၣ်မး ကပၢၤကနိဘၣ်ယွၤ မ့မ့ၢ်တၢ်ခုၣ်တၢ်စူၤကတီၢ်ကိးညါဒံး, တုၤလၢတၢ်ကိၢ်ခါကတီၢ်ဘၣ်အိၣ်လၢမ့ၣ်အူကပၤကီဒိၣ်မး နာ်က့ဒီးဒ်လဲၣ်ဒ်လဲၣ် ပှၤလၢအိၣ်မ့ၣ်အူကပၤဒုးတညီဘၣ်, ဘၣ်နၢတၢ်လၢမ့ၣ်အူကလုၢ်, မၤနၢတၢ်လၢတၢ်ခွဲးအူအကလုာ်ကလုာ် ဘၣ်ဆၣ် မၤဝဲလၢတၢ်အဲၣ်တၢ်သးအိၣ်အသိး ယွၤကဆိၣ်ဂ့ၤဝဲသ့ၣ်တဖၣ်, ယွၤကသးအိၣ်ဝဲသ့ၣ်တဖၣ်, ဂံၢ်ဘါလၢအလၢာ်သ့ၣ်တဖၣ် ယွၤကမၤပှဲၤဒီးယွၤအတၢ်ဆိၣ်ဂ့ၤ ပထုကဖၣ်ဆၢဂ့ၤဆၢဝါက့ၤ ခိၣ်ပနၢ်သ့ၣ်တဖၣ်လီၤ. ပအိၣ်စ့ၢ်ကီးဒီးပတၢ်မၤလီၢ်လၢအမ့ၢ်အူယဲၢ်ဒီးလီၤ. သရၣ်မုၣ်လၢဟ့ၣ်လီၤအသး ပှၤမၤသကိးတၢ်ကိးဂၤဒဲး ယွၤကဆိၣ်ဂ့ၤ ကကဲထီၣ်ယွၤအတၢ်ကပီၤ မ့ၣ်အူဒၢလၢအဆှၢက့ၤသးသမူသ့ၣ်တဖၣ်လၢခရံာ်အအိၣ်အဂီၢ် ပဘါထုကဖၣ်ဆၢဂ့ၤဆၢဝါက့ၤလီၤ. ခဲအံၤဒုးပမ့ၢ်ဒၣ်တၢ်အခီၣ်ထံးလၢပစးထီၣ်အီၤလီၤ. ပတၢ်အခီၣ်ထံးဖိအံၤမ့ၢ်ဆံးဘၣ်ဆၣ် ပနာ်လၢမုၢ်တနံၤ အဒ့အဖီသ့ၣ်တဖၣ် ကဖီထီၣ်သၣ်ထီၣ်ဝဲသပှၢ်ကတၢၢ်လီၤ. အဃိဒီးပၢ်ဧၢ, လဲၤတၢ်ဒီးပှၤ လၢတၢ်မၤလီၢ်တတီၤအံၤ ပတၢ်ဖံးသကိးမၤသကိး ပကပူၤဖျဲးဒီးတၢ်ကွၢ်ဟုၣ်ကွၢ်စူၣ် တၢ်ပာ်ဒ့ၣ်ပာ်ကမၣ်က့ၤ ဘါထုကဖၣ်အါလီၤလၢယွၤအစုပူၤန့ၣ်လီၤ. ပၢ်ယွၤဧၢ, ပအိၣ်စ့ၢ်ကီးဒီး ပ သိလ့ၣ်သ့ၣ်တဖၣ်လၢပသူအီၤ ကပူၤဖျဲးဒီးတၢ်ဟးဂူာ်ဟးဂီၤအက့ၢ်အဂီၤကလုာ်မျိုးမျိုး, ပှၤလၢအနီၢ်သိလ့ၣ်ပကအိၣ်ဆံးယံၤမၤတ့ၢ်လံ, ကမၤဝဲဂ့ၤန့ၢ်ဒိၣ်န့ၢ်ဒံးအလီၢ်ဃုာ်ဒီးပှၤမၤသကိးတၢ်ကိးဂၤဒဲး ယွၤကဆိၣ်ဂ့ၤ, ဒ်န့ၣ်အသိးဒီးပအိၣ်ဒီးတၢ်ပီးတၢ်လီလၢမ့ၢ်တၢ်မၤဒိၣ်တၢ်ကလုၢ်ကဟးမ့ၣ်အူ ဃုာ်ဒီးတၢ်ဒ့တၢ်အူသ့ၣ်တဖၣ် ပလုၢ်ထီၣ်လၢနၤဒီးပသူတ့ၢ်အီၤ, ဒီးနသူတ့ၢ်လံ နကသူအါန့ၢ်ဒိၣ်န့ၢ်ဒံးအလီၢ်, ဃုာ်ဒီးကလံၤကျိၤလၢဘၣ်တၢ်သူအီၤစ့ၢ်ကီးပၢ်ဧၢ, ပတနၢ်ပၢၢ်အီၤဘၣ်. နနၢ်ပၢၢ်ဒီးနမၤအီၤသ့ခဲလၢာ်လီၤ. နမ့ၢ်တၢ်အခီၣ်ထံးဒီးတၢ်ကတၢၢ်လီၤ. အဃိဒီးလၢနလၤနကပီၤ လၢနတၢ်အိၣ်ဖှိၣ်တဖုအတၢ်ဒိၣ်ထီၣ် ဒီးတၢ်ရၤလီၤနကလုၢ်ကထါလၢကဝးက့ၤဟီၣ်ခိၣ်အဂီၢ်န့ၣ်ဒီး နကသူစ့ၢ်ကီးနတၢ်ပီးတၢ်လီသ့ၣ်တဖၣ် ဃုာ်ဒီးကလံၤကျိၤသ့ၣ်တဖၣ်, ပခိၣ်ပနၢ်လၢတီခိၣ်ရိၣ်မဲ ပဒ့မုၣ်သရၣ်မုၣ်ဒီးပှၤမၤသကိးတၢ်ကိးဂၤဒဲးစ့ၢ်ကီး နကဆိၣ်ဂ့ၤဝဲသ့ၣ်တဖၣ် ဟ့ၣ်တၢ်ကူၣ်သ့တၢ်သ့ၣ်ညါအလၢအပှဲၤစ့ၢ်ကီးတက့ၢ်. ပၢ်ဧၢ, တၢ်ဘျုးဒိၣ်မး ပအိၣ်စ့ၢ်ကီးဒီးပှၤလၢဟ့ၣ်လီၤအသး လၢတၢ်ဒ့တၢ်အူကိးဂီၤဒဲးလီၤ. ဖံဖံမ့ၢ်ဂ့ၤ, ဖိလံၤလၢမၤသကိးတၢ် ပခိၣ်ပနၢ်ကိးဂၤဒဲး ယွၤကဆိၣ်ဂ့ၤ, ဒ်အဟ့ၣ်ဆၢကတီၢ်လၢယွၤအသိး, ယွၤကဟ့ၣ်ဆၢကတီၢ်လၢအဝဲသ့ၣ်, ဒီးကဘၣ်ဘျုးလၢယွၤလၢတၢ်အိၣ်တၢ်ဆိး တၢ်လဲၤတၢ်က့ၤတၢ်ဖံးတၢ်မၤ ဘါထုကဖၣ်ဆၢဂ့ၤဆၢဝါက့ၤန့ၣ်လီၤ. ဒ်န့ၣ်အသိးပအိၣ်ဒီးပှၤလၢအကွၢ်ထွဲတၢ်အီၣ်တၢ်အီ လၢအမ့ၢ် ပညါဖီဘျုးသ့မိၢ်မ့ၢ်ဂ့ၤ, ပမိၢ်သူသူမ့ၢ်ဂ့ၤ, ပဒ့မုၣ်မၤရံမ့ၢ်ဂ့ၤ, ယွၤကဆိၣ်ဂ့ၤအဝဲသ့ၣ်တဖၣ်, ဃုာ်ဒီးပှၤလၢအတီခိၣ်ရိၣ်မဲကိးဂၤဒဲးလီၤ. ပၢ်ဧၢ, နကဆိၣ်ဂ့ၤစ့ၢ်ကီးပခိၣ်ပနၢ်သ့ၣ်တဖၣ်အံၤ မၤဝဲအဂ့ၤကတၢၢ်, ကမၤဝဲဂ့ၤန့ၢ်ဒိၣ်န့ၢ်ဒံးအလီၢ်, ထုကဖၣ်ဆၢဂ့ၤဆၢဝါက့ၤလီၤ. ဒီးဒ်န့ၣ်အသိး ပညါဖီဘျုးသ့မိၢ်န့ၣ် အိၣ်ဒီးတၢ်ဂံၢ်စၢ်ဘါစၢ်လၢကလံၤလီၤ. ကစၢ်ကတဲာ်ကတီၤဒီးဟ့ၣ်ဂံၢ်ဘါ မၤဘျါက့ၤတၢ်ဆူးတၢ်ဆါလၢတူၢ်ဘၣ်ခီၣ်ဘၣ်ဝဲ, ဒီးဒ်န့ၣ်အသိးလၢဖိအကျါန့ၣ်ဒီး ဖိခွါယွၤမၤသ့ အိၣ်ဒီးတၢ်ဘၣ်ဒိဘၣ်ထံး ဘၣ်ဆၣ်ခဲအံၤပထံၣ်ဘၣ်လၢအဝဲဒၣ်နီၣ်ထီၣ်အသးဟးထီၣ်ဟးလီၤဟဲနုာ်ထီၣ် မ့တမ့ၢ်တၢ်လၢတၢ်ပှဲၤဒံးဘၣ်ဆၣ် ပစံးဘျုးနၤ ဒီးပနာ်လၢနကမၤဘျါက့ၤအီၤဂ့ၤဂ့ၤဘၣ်ဘၣ်လီၤ. ဒ်န့ၣ်အသိး ဖိမုၣ်တဂၤစ့ၢ်ကီးအိၣ်ဒီးသးအဖျၢၣ်တၢ်ဆူးတၢ်ဆါ နာ်က့ယွၤအတၢ်ဆိၣ်ဂ့ၤ လဲၤဖးဘၣ်က့ၤဝဲတၢ်ခဲလၢာ်ဘၣ်လီၢ်ဘၣ်စးအဃိဒီးတၢ်ဘျုးလီၤ. ယွၤကဆိၣ်ဂ့ၤ ယွၤကဟ့ၣ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢပှဲၤစ့ၢ်ကီးန့ၣ်တက့ၢ်. တၢ်ဘျုးလီၤပၢ်ဧၢ, နတၢ်အိၣ်ဖှိၣ်တဖုအံၤ နအဲၣ်အီၤဒီးနပာ်လီၤအီၤဖဲအံၤ, ဒီးမ့ၢ်စ့ၢ်ကီးနတၢ်အိၣ်ဖှိၣ်တဖုလၢမၤတ့ၢ်လံနတၢ်သးခုကစီၣ်အတၢ်မၤ, ကမၤဝဲဒိၣ်န့ၢ်အါန့ၢ်ဒံးအလီၢ်စ့ၢ်ကီးလီၤ. ဒီးပကမၤဒိၣ်န့ၢ်အါန့ၢ်အလီၢ်ဒ်ဒီးလၢပဂံၢ်ပဘါပတၢ်သ့ၣ်ညါဒ်တသ့ဘၣ်အဃိဒီးပၢ်ဧၢ, ထံၣ်စုန့ၢ်ကျဲပှၤလၢတၢ်မၤသကိးအပူၤ, ကိးဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သး, နံၣ်အလီၢ်လံၤပလဲၤခီဖျိအီၤ 24 နံၣ်, နတၢ်အိၣ်ဖှိၣ်တဖုအံၤ ဘူးကပှဲၤထီၣ်လံ, ပကယီၢ်လီၤလၢ 25 နံၣ်အတၢ်ရဲၣ်တၢ်ကျဲၤအပူၤလီၤ. ပၢ်ဧၢ, ပစံးဘျုးနၤလၢနဆှၢနတၢ်အိၣ်ဖှိၣ်တဖုအံၤလီၤ. တၢ်လဲၤခီဖျိဒ်အကီအိၣ်ဘၣ်ဆၣ်သနာ်က့ဒီး လၢတၢ်ကီတၢ်ခဲအပူၤန့ၣ်ဒီး နတလဲၤသဒၣ်ဘၣ်မး, ဒီးနသူၣ်လီၤနတၢ်အိၣ်ဖှိၣ်တဖုဒီးပလဲၤတ့ၢ်တၢ်တုၤလၢတနံၤအံၤ ဒီးပသ့ၣ်ညါလီၤ ပအိၣ်စ့ၢ်ကီးဒီးပှၤလၢဟဲအိၣ်ကဒုလၢနတၢ်အိၣ်ဖှိၣ်တဖုအံၤအပူၤသ့ၣ်တဖၣ်, တနီၤဒ်အိၣ်လၢကၠိကရၢၢ်, တနီၤဒ်အိၣ်လၢတၢ်အချၢလီၤ. ဒ်လဲၣ်ဂ့ၤဒ်လဲၣ် ပမ့ၢ်ပှၤလၢဟဲအိၣ်ကဒုသ့ၣ်တဖၣ်အသိး, ပသုတကဲထီၣ်လၢၢ်ဘၣ်တိၢ်တၢ်လီၤဃံၤ လၢနတၢ်အိၣ်ဖှိၣ်တဖုအံၤအဂီၢ်ဒီးပှၤလၢဘၣ်ထွဲဒီးပှၤအဂီၢ်တဂ့ၤ. မ့မ့ၢ်တခီ ပကကဲထီၣ်သကိးတၢ်တိစၢၤမၤစၢၤအဂ့ၤကတၢၢ်, ဖဲပအိၣ်အလီၢ် ပကမူသကိးမၤသကိးအဂ့ၤကတၢၢ်, လၢနတၢ်သးခုကစီၣ်အတၢ်ဒိၣ်ထီၣ်ထီထီၣ်အဂီၢ် မ့ၢ်ပတၢ်ဃ့ကညးနၤစ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤ ပှၤလၢဟဲအိၣ်ကဒုကိးဒံနီၢ်ဂၤဒဲးစ့ၢ်ကီးတက့ၢ်. ဒ်န့ၣ်အသိး ပအိၣ်ဒီးပခိၣ်ပနၢ်လၢဘူၣ်သကိးဘါသကိးယွၤဒီးပှၤလၢဆဲးကျိးန့ၢ်တီၤသ့ၣ်တဖၣ်လီၤ. တနီၤလၢ live stream လၢ YouTube, တနီၤလၢ live stream လၢ Facebook, တနီၤဒ်လၢ Zoom meeting အပူၤ, ဒ်လဲၣ်ဂ့ၤဒ်လဲၣ်ဂ့ၤဒီးပၢ်ဧၢ, ပစံးဘျုးနၤလၢပအိၣ်ဒီးပခိၣ်ပနၢ်သ့ၣ်တဖၣ်လီၤ. နကဆိၣ်ဂ့ၤအဝဲသ့ၣ်တဖၣ်, ဒ်အစးထီၣ်အမုၢ်နံၤဒီးနၤ, ဒီးဒ်အမ့ၢ်ပှၤသ့ၣ်တဖၣ်လၢဟဲက့ၤအိၣ်ဘှံးအိၣ်သါဒီး ဟံးန့ၢ်သးအတၢ်ဂံၢ်တၢ်ဘါလၢနခီၣ်ထံးမဲာ်ညါအသိးန့ၣ်ဒီး နကဆိၣ်ဂ့ၤပခိၣ်ပနၢ်လၢအိၣ်လၢထံလီၢ်ကီၢ်ပူၤထူၣ်ကီၢ်ကိးဂၤဒဲး, ဒ်အဟ့ၣ်ဆၢကတီၢ်လၢနၤအသိး နကဟ့ၣ်တၢ်ဆၢကတီၢ် တနီၤဒၣ်လဲာ်လၢတၢ်ဖံးတၢ်မၤအပူၤ အိးထီၣ်ဒိကနၣ်နကလုၢ်ကထါ ဘူၣ်သကိးဘါသကိးယွၤဒီးပှၤအဃိဒီး ယွၤကဆိၣ်ဂ့ၤက့ၤ ပထံၣ်ဘၣ်လၢပခိၣ်ပနၢ်သ့ၣ်တဖၣ်အံၤ လၢတၢ်ဘူၣ်သကိးဘါသကိးအပူၤဒၣ်လဲာ် အဝဲသ့ၣ်တဖၣ် အိၣ်ဒီးအတၢ်သးအိၣ်ယုၢ်ဃီအစုတၢ်ဟ့ၣ်အသိး ယွၤကဆိၣ်ဂ့ၤ ပခိၣ်ပနၢ်ကိးဂၤဒဲး ဒ်အသးအိၣ်တၢ်အသိး ယွၤကသးအိၣ်က့ၤအဝဲသ့ၣ်တဖၣ်, ယွၤကမၤပှဲၤအဝဲသ့ၣ်တဖၣ်လၢ တၢ်အိၣ်ဆူၣ်အိၣ်ချ့ဃုာ်ဒီးအတၢ်ဖံးတၢ်မၤ တၢ်ဘၣ်လီၢ်ဘၣ်စးကအိၣ် ခရံာ်အိၣ်ဖျဲၣ်အလါနံၤထီၣ်သီ အတၢ်သးခုတၢ်ဃူတၢ်ဖိးတၢ်အီၣ်ကုအီပှဲၤကမၤန့ၢ်ဝဲ, ဒီးကမ့ၢ်ပှၤသ့ၣ်တဖၣ်လၢမၤန့ၢ်မၤနၢၤတၢ်, ဒီးယွၤအတၢ်ဆိၣ်ဂ့ၤထူးထီၣ်ကလီၤဘၣ်လၢအဝဲသ့ၣ်တဖၣ်အလိၤ ဒ်အသးအိၣ်ဟ့ၣ်တၢ်, ဒီးဟ့ၣ်တၢ်ညီအသိး ယွၤကသးအိၣ်ဒီးဟ့ၣ်က့ၤအဝဲသ့ၣ်တဖၣ် တၢ်လၢအလီၤဖျဲၣ်လီၤဟူဒီးအဝဲသ့ၣ်တဖၣ်, တၢ်လၢအလၢာ်ဘူၣ်လၢာ်စ့ၤဒီးအဝဲသ့ၣ်တဖၣ် ယွၤကမၤပှဲၤက့ၤအီၤ, ဒီးယွၤအတၢ်ဆိၣ်ဂ့ၤထူးထူးတီၤတီၤဘါထုကဖၣ်ဆၢဂ့ၤဆၢဝါက့ၤ ပခိၣ်ပနၢ်သ့ၣ်တဖၣ်လီၤ. တနီၤအိၣ်ဒီးအတၢ်ဖံးတၢ်မၤအတၢ်လဲၤတၢ်က့ၤ, တနီၤအိၣ်လၢမ့ၢ်တုာ်ပှၤတီၤလီၤ ဒ်လဲၣ်ဂ့ၤယွၤကဆိၣ်ဂ့ၤန့ၣ်တက့ၢ်. တၢ်ဘျုးလီၤပၢ်ဧၢ, နတၢ်အိၣ်ဖှိၣ်တဖုအံၤ နဆိၣ်ဂ့ၤတ့ၢ် ဒီးပမၤသကိးတ့ၢ်နတၢ်သးခုကစီၣ်တၢ်ဖံးတၢ်မၤ တုၤလၢတနံၤအံၤအဃိတၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိးပစံးဘျုးနၤလီၤ. တနံၤအံၤပအိၣ်ဒီးပဒီပုၢ်ဝဲၢ်လၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်လီၤ. တဂီၤအံၤဒ်ဒီးလၢတၢ်ပာ်ဖျါထီၣ်အမံၤလီၤလီၤဆီဆီဒ်တအိၣ်ဘၣ် နာ်က့ဒီးပှၤလၢအိၣ်ဖျဲၣ်လၢတနံၤအိၣ်အါမးလီၤ. ယွၤကဆိၣ်ဂ့ၤပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢတနံၤအံၤတဂၤဒီးကိးဂၤဒဲး ကဒိးန့ၢ်တၢ်သးခု, တၢ်သူၣ်မံတၢ်သးမုာ် ဒီးကခါဃီၤနံၣ်အသီကဒီးတနံၣ်န့ၣ်ဒီး အဝဲသ့ၣ်တဖၣ်ကပှဲၤဒံးဒီးဂံၢ်ဘါအိၣ်ဆူၣ်အိၣ်ချ့ဒီးကချုးန့ၢ်ဘၣ်ဒံး အနံၣ်အိၣ်ဖျဲၣ်ဆၢက့ၤအဂီၢ်တဖၣ်အဂီၢ် ဘါထုကဖၣ်ဆၢဂ့ၤဆၢဝါက့ၤ, ဒီးဒ်န့ၣ်အသိးပှၤလၢအချုးန့ၢ်တၢ်တ့တၢ်ဖျီအနံၣ်သးခုသ့ၣ်တဖၣ် ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီး ပှၤလၢအချုးန့ၢ်တၢ်တ့တၢ်ဖျီအနံၣ်သးခု တဒူၣ်ဒီးကိးဒူၣ်ဒဲး ကမ့ၢ်ခရံာ်ဖိဟံၣ်မုၣ်ဃီပၢၤ, ကမ့ၢ်ခရံာ်ဖိဟံၣ်ဖိဃီဖိလၢအိၣ်မူလီၣ်ဖျါထီၣ်ယွၤအလၤကပီၤ, ဒီးဘၣ်ဘျုးဘၣ်ဖှိၣ်လၢယွၤ ပထုကဖၣ်ဆၢဂ့ၤဆၢဝါက့ၤ ပှၤလၢအချုးန့ၢ်တၢ်တ့တၢ်ဖျီအနံၣ်သးခုသ့ၣ်တဖၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်ဧၢ, မုၢ်တဂီၤအံၤပအိၣ်စ့ၢ်ကီးဒီးပတံၤ တ့ကိးလၢတၢ်ကပာ်လီၤက့ၤဒဲဟီၣ်ခိၣ်အတၢ်ရဲၣ်တၢ်ကျဲၤလီၤ. ပၢ်ဧၢ, နကဆိၣ်ဂ့ၤက့ၤ ပတံၤတဂၤအံၤတၢ်ပာ်လီၤဒဲဟီၣ်ခိၣ်တၢ်ရဲၣ်တၢ်ကျဲၤ ကအိၣ်ဒီးအသူးသ့ၣ်လၤကပီၤ အဂ့ၢ်ဒ်လဲၣ် ပမ့ၢ်ပှၤလၢအစူၢ်က့ၤနာ်က့ၤနၤလီၤ. နီၢ်ခိအံၤကဘၣ်တၢ်လဲက့ၤအီၤသပှၢ်ကတၢၢ်လီၤ. သးလၢအဘၣ်ဃးဒီးနၤဒ်ဒီးအိၣ်လၢနခီၣ်ထံးလံ. အိၣ်ဒီးလၢအဝဲအဂီၢ်တၢ်လၢတၢ်ပှဲၤလံ, တၢ်ဟီၣ်တၢ်ယၢၤ တၢ်ဆူးတၢ်ဆါ တၢ်ကိၢ်တၢ်ဂီၤတအိၣ်လၢၤဘၣ်. ဘၣ်ဆၣ်ပၢ်ဧၢ, တၢ်လၢဘၣ်ထွဲဒီးအီၤ လၢမ့ၢ်ဟံၣ်ဖိဃီဖိဒ်ဒီးအိၣ်လီၤတဲာ်တ့ၢ်ဝဲ, နကမၤပှဲၤက့ၤအီၤဒီးနတၢ်ဆိၣ်ဂ့ၤ. ပဝဲပှၤကညီကဒဲကဒဲဒ်အိၣ်ဒၣ်ပဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢနကလုၢ်ကထါလီၤ. သနာ်က့ဒီးတၢ်ဟ့ၣ်ဂံၢ်ဟ့ၣ်ဘါနကလုၢ်ကထါလၢတနံၤအံၤမ့ၢ်ဂ့ၤ လၢအသီၣ်ထီၣ်တ့ၢ်လံသ့ၣ်တဖၣ်မ့ၢ်ဂ့ၤန့ၣ်ဒီး ပၢ်ယွၤဧၢ, ကမ့ၢ်တၢ်လၢအမၤမုာ်က့ၤဟံၣ်ဖိဃီဖိ, မၤပှဲၤက့ၤဟံၣ်ဖိဃီဖိအတၢ်လီၤဖျဲၣ်လီၤဟိ, ဒီးပှၤလၢကဟဲ လၢတၢ်ပာ်လီၤဒဲဟီၣ်ခိၣ်တနံၤအံၤတၢ်ရဲၣ်တၢ်ကျဲၤလၢထါလၢလာ်မ့ၢ်ဂ့ၤ, လၢလီၢ်ကဝီၤဖဲကိးဒံနီၢ်ဂၤဒဲး တနံၤအံၤကအိၣ်ဒီးအသူးသ့ၣ်လၤကပီၤ, ထုကဖၣ်ဆၢဂ့ၤဆၢဝါက့ၤ ဒဲဟီၣ်ခိၣ်အတၢ်ရဲၣ်တၢ်ကျဲၤသ့ၣ်တဖၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်ဧၢ, ပအိၣ်စ့ၢ်ကီးဒီးတနံၤအံၤ ပပၢ်သရၣ်ဒိၣ်အံၣ်စဲဝါလီၤ ဝဲဒၣ်က့ၤလီၤဆူဝ့ၢ်တကူၣ် လၢတၢ်သိၣ်လိမၤယုၤ, ဒီးဒ်န့ၣ်အသိးအတၢ်လဲၤတၢ်က့ၤ ယွၤကအိၣ်ဒီးအဝဲဒၣ်အိၣ်စ့ၢ်ကီးဒီးတၢ်တိာ်လၢကလဲၤမၤလိတၢ်လၢခိရံယါအတၢ်ရဲၣ်တၢ်ကျဲၤစ့ၢ်ကီး ပထုကဖၣ်ဆၢဂ့ၤဆၢဝါက့ၤ ပ ပၢ်သရၣ်ဒိၣ်လၢယွၤကဆိၣ်ဂ့ၤအီၤထူၣ်ထူၣ်တီတီစ့ၢ်ကီးန့ၣ်တက့ၢ်. ဒ်န့ၣ်အသိးတနံၤလီၤ ပဝဲပၢ်သ့ၣ်တဖၣ်စ့ၢ်ကီးန့ၣ် ပှၤတၢ်ဆၢကတီၢ်လၢပကမၤသကိးဘၣ်တၢ်အဃိဒီးတၢ်ဘျုးလီၤ. တနံၤအံၤ တၢ်မၤသကိးလၢပပၢ်သးဒံဆီကရၢၢ်ပူၤ တၢ်သူၣ်ထီၣ်ဘှီထီၣ်တမံၤဂ့ၤတမံၤဂ့ၤန့ၣ်ဒီး ပကပူၤဖျဲးဒီးတၢ်ဘၣ်ဒိဘၣ်ထံး, ပကပူၤဖျဲးဒီးတၢ် ခူၣ်ဆူကနၣ်တၢ်မဲာ်ပျံၤသးက့ၤအီၤကျုာ်မံၤမံၤအီၤ ကပဃ့ကညးနၤဒီးတနံၤအံၤ တၢ်မၤသကိးပကိးဒီးတၢ်သးတဖျၢၣ်ဃီ, ဒီးကမ့ၢ်တၢ်လၢအလီၣ်ဖျါထီၣ်ယွၤအလၤကပီၤအဂီၢ် ထုကဖၣ်ဆၢဆိဝဲက့ၤ, ဒီးပသ့ၣ်ညါလီၤလၢတၢ်သူၣ်ထီၣ်တဘျီအံၤ ပအိၣ်ဒီးပှၤလၢသူၣ်အိၣ်သးအိၣ်တၢ်သ့ၣ်တဖၣ်လီၤ. ယွၤကဆိၣ်ဂ့ၤက့ၤ ပှၤလၢသူၣ်အိၣ်သးအိၣ် ပပၢ်သရၣ်ဒိၣ်သးဒံ ပပၢ်သရၣ်သးဒံ လၢတၢ်လဲၤဒီးမၤသကိးလၢဂံၢ်ဘါမ့ၢ်ဂ့ၤ, ဒီးလၢစုတၢ်ယူာ်ဃီသ့ၣ်တဖၣ်ကိးဒ်နီၢ်ဂၤဒဲး ဒ်အသးအိၣ်တၢ်အသိး ယွၤကသးအိၣ်က့ၤအဝဲသ့ၣ်တဖၣ် ယွၤကမၤပှဲၤက့ၤအီၤဒီးယွၤအတၢ်ဆိၣ်ဂ့ၤအဂီၢ် ထုကဖၣ်ဆၢဆိဝဲက့ၤစ့ၢ်ကီးန့ၣ်လီၤ. ပၢ်ဧၢ, သးအိၣ်ဘါထုကဖၣ်ဆၢဆိဝဲက့ၤစ့ၢ်ကီး ပှၤဘၣ်ဆူးဘၣ်ဆါသ့ၣ်တဖၣ်န့ၣ်လီၤ. ဘါထုကဖၣ်ဆၢဆိဝဲက့ၤ ပပၢ်သရၣ်ဒိၣ်ဆိအမါသးဘိလီၤ. ပမိၢ်သရၣ်မုၣ် အဝဲဒၣ်ဘၣ်လဲၤခီဖျိဒီး တၢ်ဆူးတၢ်ဆါလၢမ့ၢ် breast cancer လီၤ. ပမၤစၢၤအီၤတသ့ဘၣ်ပၢ်ဧၢ, တၢ်ဆူးတၢ်ဆါတမံၤတုၤပနၢ်ဟူအမံၤတဘီန့ၣ် ပသးလီၤဘှါလီၤ. သနာ်က့ဒီးပၢ်ဧၢ, ပအိၣ်ဒီးပတၢ်မုၢ်လၢ်လၢနပူၤလီၤ. ပနာ်နၤလီၤ. နမၤဘျါအီၤသ့လီၤ. ပမိၢ်သရၣ်မုၣ်တဂၤအံၤစ့ၢ်ကီး မ့ၢ်ပှၤတဂၤလၢအိၣ်ဒီးတၢ်နာ်လၢနပူၤလီၤ. ပၢ်ဧၢ, နကထိၣ်အီၤဒီးမၤဘျါက့ၤအီၤ ဒုးအိၣ်ဆူၣ်အိၣ်ချ့အီၤဒီးကမ့ၢ်ဒ်တၢ်အုၣ်သးလၢနဂီၢ်. ဒ်န့ၣ်အသိးပၢ်သရၣ်ဒိၣ်ဆိစ့ၢ်ကီးအိၣ်စ့ၢ်ကီးဒီးတၢ်ဂံၢ်စၢ်ဘါစၢ်လၢကလံၤလီၤ. သနာ်က့မ့ၢ်ပှၤလၢသးဖှံလၢနပူၤ ထီဘိဒီးဟ့ၣ်ခီဟ့ၣ်နီၤနကလုၢ်ကထါအသိး နကအိၣ်ဒီးအီၤ, နကလဲၤတၢ်ဒီးအီၤ ဆိၣ်ဂ့ၤအီၤ အဝဲသ့ၣ်တဖၣ်ဟံၣ်ဖိဃီဖိ လၢနီၢ်ခိတၢ်ဂံၢ်စၢ်ဘါစၢ် နကဒုးထူၣ်ဖျဲးထီၣ်က့ၤအီၤ ဘါထုကဖၣ်ဆၢဆိဝဲက့ၤန့ၣ်လီၤ. ဒ်န့ၣ်အသိးပအိၣ်စ့ၢ်ကီးဒီးပမါမုၣ်အ့ဖြ့ၣ်လီၤ. အဝဲဒၣ်စ့ၢ်ကီးအိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်လၢအမ့ၢ်ယံာ်ပျါထူၣ် ဟူးမ့ၢ်အါလီၤန့ၣ်ဒီး စုကဖိခီၣ်ကဖိထီၣ် အဃိဒီးမ့ၢ်တၢ်ကီလၢဘၣ်တူၢ်ဘၣ်ဝဲလီၤ. ကစၢ်ဆိၣ်ဂ့ၤဒီးထိၣ်အီၤမၤဘျါက့ၤအီၤ ဒုးအိၣ်ဆူၣ်အိၣ်ချ့ထီၣ်က့ၤအီၤန့ၣ်တက့ၢ်. ဒ်န့ၣ်အသိးပတံၤအၡိဝါပၢ်လီၤ. အဝဲဒၣ်စ့ၢ်ကီးန့ၣ်ဒီး ယိဆံးစ့ၤမ့ၢ်တၢ်မနုၤအဒုးပတနၢ်ပၢၢ်ဘၣ်. ခဲဒုးအိၣ်လၢတၢ်ဆါဟံၣ်လၢဝ့ၢ်တကူၣ် ဘၣ်တြီတၢ်သွံၣ်တလါတဘျီ, တြီလၢအဂီၢ်တကျါဘၣ်တြီဃုာ်ဒီးသွံၣ်အဝါ, အဃိဒီးတၢ်ဆါမနုၤဒီး ပှၤတသ့ၣ်ညါဘၣ်. ဒီးတၢ်အစၢလၢကဒိးန့ၢ်က့ၤဝဲ လၢဘၣ်တၢ်မၤကွၢ်အီၤလၢထံဂုၤကီၢ်ဂၤအံၤစ့ၢ်ကီးကဒိးန့ၢ်က့ၤဝဲ, ဒီးတၢ်အစၢခဲလၢာ်အဃိဒီးကထံၣ်န့ၢ်က့ၤစ့ၢ်ကီး ကသံၣ်ကသီလၢအဘၣ်လီၢ်ဘၣ်စးအဂီၢ် ပဘါထုကဖၣ်ဆၢဆိဝဲက့ၤ ပတံၤတဂၤအံၤစ့ၢ်ကီးန့ၣ်လီၤ. ကစၢ်ဆိၣ်ဂ့ၤဆိၣ်ဝါအီၤဒီးမၤဘျါက့ၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ဧၢ, ပှၤဘၣ်ဆူးဘၣ်ဆါဂုၤဂၤအိၣ်ဝဲအါမးလီၤ. လၢပပၢ်သးဒံအဟံၣ်န့ၣ်ဒီး ပအိၣ်ဒီးပဖံမိၢ်ကၠိလၢပှၤ 91 ဂၤအံၤ, ကစၢ်ကတဲာ်ကတီၤမၤဘျါက့ၤဒုးအိၣ်ဆူၣ်အိၣ်ချ့အီၤ, ဒ်န့ၣ်အသိးပဖံသူမဲ, ဒ်န့ၣ်အသိးပ ခိၣ်ပနၢ်သ့ၣ်တဖၣ်လၢဟဲအိၣ်တနီၤလၢကွဲးအမဲာ်ချံ, တနီၤဒီးလၢနီၢ်ခိတၢ်ဆူးတၢ်ဆါအိၣ်အကလုာ်ကလုာ်လီၤ. ယွၤကဆိၣ်ဂ့ၤမၤဘျါက့ၤဒုးအိၣ်ဆူၣ်အိၣ်ချ့ထီၣ်က့ၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ဧၢ, ပှၤဘၣ်ဆူးဘၣ်ဆါအဂုၤအဂၤအိၣ်လီၤ. ပပၢ်သရၣ်ဒိၣ် ဒ့ကစၢၢ်စ့ၢ်ကီးပၢ်ဧၢ, အဝဲဘၣ်လဲၤခီဖျိဒီး တၢ်ဆူးတၢ်ဆါလၢအမ့ၢ်ကလံၤအတၢ်ဆါအံၤအနံၣ် 10 ဘျဲၣ်လံ. အဃိဒီးပၢ်ဧၢ, ကတဲာ်ကတီၤက့ၤတၢ်ဆိၣ်ဂ့ၤ ဒီးနကထိၣ်အီၤမၤဘျါက့ၤအီၤ, ဒုးအိၣ်ဆူၣ်အိၣ်ချ့ထီၣ်က့ၤစ့ၢ်ကီးအီၤန့ၣ်တက့ၢ်. ဒ်န့ၣ်အသိး ပမါမ့ၢ်အ့ဘ့ၣ်လီၤ. အဝဲဒၣ်စ့ၢ်ကီးဘၣ်လဲၤခီဖျိဒီး နီၢ်ခိတၢ်ဂံၢ်စၢ်ဘါစၢ်လၢအမ့ၢ် cancer တခါအံၤစ့ၢ်ကီးယံာ်တ့ၢ်လံ. ပၢ်ဧၢ, နကထိၣ်အီၤမၤဘျါက့ၤအီၤ ဒုးအိၣ်ဆူၣ်အိၣ်ချ့ထီၣ်က့ၤအီၤ ပဘါထုကဖၣ်ဆၢဆိဝဲက့ၤစ့ၢ်ကီးန့ၣ်လီၤ. ပၢ်ဧၢ, မုၢ်မဆါတနံၤ ပှၤဘၣ်ဆူးဘၣ်ဆါသ့ၣ်တဖၣ်အိၣ်အါမးလီၤ. တနီၤလၢခိၣ်ဃံအတၢ်ဆါ, တနီၤလၢမဲာ်ချံအတၢ်ဆါ, တနီၤလၢနါဒ့အတၢ်ဆါ, တနီၤလၢနၢ်အတၢ်ဆါ, တနီၤလၢမဲအတၢ်ဆါ, တၢ်ဆါန့ၣ်ဘၣ်ပှၤတမုာ်ဘၣ်. ဒီးတၢ်ဆါသ့ၣ်တဖၣ်အံၤစ့ၢ်ကီးန့ၣ်ဒီး နတ့လီၤပာ်လီၤပှၤန့ၣ်ဒီး ပမ့ၢ်အိၣ်ဒီးတၢ်ဒိကနၣ်န့ၣ် ပတဆါဘၣ်. နဟ့ၣ်ပှၤတၢ်မူအသ့ၣ်လၢပအီၣ်ဒီး ပကမူလီၤဘၣ်ဆၣ်ပလဲၤအီၤလၢတၢ်သ့ၣ်ညါတၢ်ဂ့ၤတၢ်အၢအသ့ၣ်အဃိဒီး မုၢ်မဆါတနံၤလၢတၢ်သ့ၣ်ညါအံၤအဃိဒီး ဟ့ၣ်က့ၤပဝဲပှၤကညီသ့ၣ်တဖၣ်လၢတၢ်စူၢ်တၢ်ပျၢ် ကဲထီၣ်က့ၤတၢ်ဆူးတၢ်ဆါလီၤ. ကလံၤလၢပသးအီၤ, မ့တမ့ၢ်လၢနတၢ်ဆိၣ်ဂ့ၤန့ၣ်ဒီး ပသးဒၣ်ထဲတၢ်အစူၢ်အပျၢ်လီၤ. တၢ်အီၣ်တၢ်အီလၢပအီၣ်စ့ၢ်ကီးန့ၣ်ဒီး မ့တမ့ၢ်လၢနတၢ်ဆိၣ်ဂ့ၤန့ၣ် ပအီၣ်ဒၣ်ထဲတၢ်စူၢ်တၢ်ပျၢ်လီၤ. တနံၤအံၤဘုကမဲထီၣ်န့ၣ်ဒီး ကသံၣ်ကသီဟဲအကလုာ်ကလုာ်လီၤ. အဃိဒီးပၢ်ဧၢ, ပသ့ၣ်ညါလီၤတၢ်အီၣ်တၢ်အီလၢပအီၣ်သ့ၣ်တဖၣ်စ့ၢ်ကီး တကဆှီဘၣ်. ဘၣ်ဆၣ်သနာ်က့ဒီးပဘၣ်အီၣ်လီၤ. ပအီၣ်ဒၣ်လၢနမံၤအဃိဒီး ပမူတုၤတနံၤအံၤ နကဆိၣ်ဂ့ၤတၢ်အီၣ်တၢ်အီလၢပအီၣ်သ့ၣ်တဖၣ် ကကဆှီဝဲ, ဒီးတၢ်စူၢ်တၢ်ပျၢ်သ့ၣ်တဖၣ် နကမၤဟါမၢ်ကွံာ်န့ၢ်ဘၣ်ပှၤ ပဃ့ကညးနၤ. ဒ်န့ၣ်အသိးပၢ်ဧၢ, ထံလၢပအီအီၤလၢဟီၣ်ခိၣ်လာ်လၢနဟ့ၣ်ပှၤလၢအကဆှီစ့ၢ်ကီးန့ၣ်ဒီး တကဆှီလၢၤဘၣ်. ခီဖျိတၢ်ခူၣ်ထူ တၢ်ခူၣ်လၢၢ် တၢ်ခူၣ်လ့သ့ၣ်တဖၣ်အဃိဒီး တၢ်အစူၢ်အပျၢ်သ့ၣ်တဖၣ်လဲၤလီၤဆူဟီၣ်ခိၣ်လာ်လီၤ. အဃိဒီးပၢ်ဧၢ, တၢ်မၤတၢ်မုၢ်ဆါတနံၤအံၤ ပဘၣ်လဲၤခီဖျိဒီးတၢ်ဆူးတၢ်ဆါသ့ၣ်တဖၣ်အံၤန့ၣ်ဒီး တမ့ၢ်လၢနတၢ်စံၣ်ညီၣ်ဘၣ်. မ့ၢ်ဒၣ်လၢပှၤဟီၣ်ခိၣ်ဖိအတၢ်ကူၣ်သ့ဒီးဃူ ဟီၣ်ခိၣ်အတၢ်ထူးတၢ်တီၤ တၢ်လၢတၢ်ပှဲၤအဃိတၢ်သ့ၣ်တဖၣ်ပိာ်ထီၣ်အခံလီၤ. ဒိၣ်န့ၢ်အါန့ၢ်ဒီးမုၢ်ဆါတနံၤပၢ်ဧၢ, ဘါထုကဖၣ်ဆၢဆိအက့ၢ် ပဝဲထံဖိကီၢ်ဖိလၢဘၣ်လဲၤခီဖျိဒီးတၢ်ဒုးတၢ်ယၤသ့ၣ်တဖၣ်လီၤ. တၢ်ဒုးပှၤကလုာ်ကလုာ်လီၤ. တၢ်ဒုးပှၤလၢနီၢ်ခိလၢတၢ်စုကဝဲၤလီၤပျံၤလီၤဖုးသ့ၣ်တဖၣ်အိၣ်အသိး, တနံၤအံၤတၢ်ဒုးပှၤလၢတၢ်ဘူၣ်တၢ်ဘါအိၣ်စ့ၢ်ကီးလီၤ. ပမ့ၢ်တနၢ်ပၢၢ်လိာ်သကိးသး ပကလဲၤတုၤပဆူပဖီတၢၣ်တညီဘၣ်. အဃိဒီးပၢ်ဧၢ, ပဃ့ကညးနၤလီၤ. နကတဲာ်ကတီၤက့ၤ ပထံပကီၢ်တဘ့ၣ်အံၤစ့ၢ်ကီးန့ၣ်တက့ၢ်. မဟါတနံၤအတၢ်ဖး နသ့ၣ်ညါလီၤ. ပှၤလၢအကပၢတၢ်တဂၤအံၤ ကျဲးစၢးဝဲလီၤ. လၢအတၢ်ပၢကပၢဘၣ်တၢ်အလီၢ်ဆ့ၣ်နီၤကကျၢၤအဂီၢ်, သနာ်က့ဒီးအသးသမူအိၣ်လၢနစုပူၤ တသ့ၣ်ညါဝဲတခါအံၤမ့ၢ်တၢ်ကီဒိၣ်မးလီၤ. အဃိဒီးပၢ်ဧၢ, ကတဲာ်ကတီၤတၢ်ဆိၣ်ဂ့ၤ လၢပထံပကီၢ်တဘ့ၣ်အံၤအဂီၢ်, အဂ့ၢ်ဒ်လဲၣ်န့ၣ်ဒီး နပာ်လီၤခိၣ်နၢ်သ့ၣ်တဖၣ်အံၤန့ၣ်ဒီး တမ့ၢ်လၢ ပဝဲပှၤကညီပဘၣ်ပသးအီၤဘၣ်, နဲစ့ၢ်ကီးတမ့ၢ်နဘၣ်နသးဘၣ်. ဘၣ်ဆၣ်သနာ်က့ဒီးတၢ်လၢပနၢ်ပၢၢ်တခါန့ၣ်ဒီး ဒ်သိးပဝဲထံဖိကီၢ်ဖိသ့ၣ်တဖၣ် ပကသ့ၣ်ညါလီၤပသး တၢ်အိၣ်မူဒ်သိးအံၤတမ့ၢ်တၢ်လၢအဘၣ်ယွၤအသးဘၣ်, လၢပကဘှီပသးအဂီၢ် နပာ်န့ၢ်ပှၤမဲာ်ထံကလၤလၢတၢ်တဖုအံၤ, အဃိဒီးတၢ်ဘျုးဒိၣ်မးလီၤ. ပသုတလီၤဂာ်ဒီးအီၤတဂ့ၤစ့ၢ်ကီးန့ၣ် နမၤလိာ်ပှၤ အဃိဒီးပၢ်ဧၢ, ပဃ့ကညးနၤလီၤ. ပဝဲပှၤလၢစူၢ်က့ၤနာ်က့ၤနၤသ့ၣ်တဖၣ်, တၢ်အိၣ်အသးတၢ်မၤအသးသ့ၣ်တဖၣ်အံၤ မ့ၢ်တကဲထီၣ်အသးန့ၣ်ဒီး ယွၤလၢပဘါအီၤတဂၤအံၤစ့ၢ်ကီး တမ့ၢ်ယွၤလၢအတီဘၣ်. အဂ့ၢ်ဒ်လဲၣ် အိၣ်ဒီးအကလုၢ်ကထါလၢလၢပှဲၤပှဲၤလၢတၢ်သ့ၣ်တဖၣ်အံၤ ကဘၣ်မၤအသးအဃိဒီးမၤအသးလံ. မ်ပကအိၣ်ဂၢၢ်အိၣ်ကျၢၤလၢနပူၤအဂီၢ်န့ၣ်ဒီး မ့ၢ်တၢ်အကါဒိၣ်ဝဲဒၣ်ဒိၣ်မး. ပမ့ၢ်အိၣ်လၢနပူၤန့ၣ်ဒီး ဒ်အံၣ်စရ့လးဖိ အိၣ်လၢနပူၤလဲၤတၢ်ဒီးနၤန့ၣ်ဒီး ပီၣ်လဲၣ်ဂီၤသ့ၣ်ဖးခံခီလီၤ. ပမ့ၢ်လဲၤတၢ်ဒီးနၤန့ၣ်ဒီး တၢ်ကိၢ်တၢ်ဂီၤလၢမ့ၢ် မုၢ်မဆါတနံၤအံၤ ထံကီၢ်တၢ်သဘံၣ်သဘုၣ်န့ၣ်ဒီး ကသ့ၣ်ဖးကွံာ်ခံခီဒီး ပကလဲၤတၢ်လၢတၢ်သူၣ်ဖှံသးညီဒီးတၢ်စံးထီၣ်ပတြၢၤနၤ ဒီးတၢ်ကိၢ်တၢ်ဂီၤဒီးပဒုၣ်ပဒါန့ၣ် ကက့ၤဒုးလီၤအသးသပှၢ်ကတၢၢ်လီၤ. အဃိဒီးတနံၤအံၤပစံးဘျုးနၤ လၢပအိၣ်ဒီးနကလုၢ်ကထါတၢ်မ့ၢ်တၢ်တီလၢအစိာ်ပှၤအဃိဒီးတၢ်ဘျုးဒိၣ်မးန့ၣ်လီၤ. အဃိဒီးပၢ်ဧၢ, ဆိၣ်ဂ့ၤက့ၤပဝဲပှၤလၢစူၢ်က့ၤနာ်က့ၤနၤသ့ၣ်တဖၣ် လၢတၢ်အိၣ်အသးတၢ်မၤအသးဒ်သိးအံၤအဃိန့ၣ်ဒီး ပသုတကဒံကဒါလၢပတၢ်စူၢ်တၢ်နာ်အပူၤတဂ့ၤ. ပကအိၣ်ဂၢၢ်အိၣ်ကျၢၤလၢတၢ်စူၢ်တၢ်နာ် ဒီးမၤနၢၤကွံာ်ဟီၣ်ခိၣ်, အဂ့ၢ်ဒ်လဲၣ် ပတမ့ၢ်ပှၤအဘၣ်ဃးဒီးဟီၣ်ခိၣ်ဘၣ်. ပမ့ၢ်ပှၤဘၣ်ဃးဒီးယွၤ, အဃိဒီးပကမူလဲၤတၢ်ဒ်တၢ်ဘၣ်ယွၤအသး, ပဖီတၢၣ်လၢပကဘၣ်ဃ့ၢ်အီၤ 2025 အံၤကလၢာ်, ပသ့ၣ်ညါပကဃ့ၢ်အဂ့ၤကတၢၢ်, ဒီးပကနုာ်လီၤသကိးလၢ 2026 လၢတၢ်မၤလၤကပီၤယွၤနီၢ်နီၢ် ဃ့ၢ်ကဒီးဆူ 2026 လၢတၢ်နာ်နီၢ်နီၢ်အပူၤ ပလိၣ်ဘၣ်နၤလီၤပၢ်ဧၢ, လဲၤတၢ်ဒီးပှၤန့ၣ်တက့ၢ်. ဒ်မ့ၢ်တဂီၢ် ပထုကဖၣ်ဆၢဂ့ၤဆၢဝါက့ၤ ပထံပကီၢ်တဘ့ၣ်အံၤအသိးန့ၣ်ဒီး ပၢ်ဧၢ, နသ့ၣ်ညါလီၤ ထံဖိကီၢ်ဖိအတၢ်ကီတၢ်ခဲ, ဒီးပတဲလၢတၢ်ကီတၢ်ခဲ ပမ့ၢ်ထံၣ်ဒ်တၢ်ကီတၢ်ခဲန့ၣ် တၢ်လၢအကပိာ်ထွဲဒီးခံအိၣ်ထဲတၢ်ကီတၢ်ခဲလီၤ. ဘၣ်ဆၣ်သနာ်က့ ပသုတထံၣ်လၢတၢ်ကီတၢ်ခဲတဂ့ၤ. မ်ပကမ့ၢ်ပှၤသ့ၣ်တဖၣ်လၢထံၣ်ထဲဒၣ်ယွၤအတၢ်ဆိၣ်ဂ့ၤ, ဒ်မ့ၢ်တဂီၢ်ယွၤကလုၢ်ကထါသိၣ်လိပှၤလီၤ. လၢလၢၢ်အပူၤဒၣ်လဲာ် ထံဟဲထီၣ်ဝဲသ့လီၤ. အဃိဒီးပမ့ၢ်ထံၣ်လၢလၢၢ်ဒ်အိၣ်ဒၣ်လၢၢ်လီၤ. သနာ်က့ဒီး ပမ့ၢ်ထံၣ်လၢလၢၢ်အပူၤန့ၣ် ထံအိၣ်အသိးန့ၣ်ဒီး လၢတၢ်ကီတၢ်ခဲအပူၤ အိၣ်ပှဲၤဒီးယွၤအတၢ်ဆိၣ်ဂ့ၤလီၤန့ၣ်ဒီး ပကမူလၢတၢ်နာ် ဒီးပကလဲၤတၢ်လၢတၢ်နာ်တုၤလၢတၢ်လၢတၢ်ပှဲၤတစုအဂီၢ် သိၣ်လိစ့ၢ်ကီးပှၤတက့ၢ်. ပၢ်ဧၢ, ပဘါထုကဖၣ်တၢ်လၢမုၢ်တဂီၤအံၤ ပထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးဒ်ပခိၣ်ပနၢ် ပမိၢ်ပၢ်ဖံဖုလၢအိၣ်လၢမံၤတူာ်ပှၢ်တီၤကတီၢ်လီၤ. ပၢ်ဧၢ, အိၣ်လၢနစုညါသးအလိၤကိးဂၤဒဲးလီၤ. နကဆိၣ်ဂ့ၤက့ၤပမိၢ်ပၢ်ဖံဖုသ့ၣ်တဖၣ်အံၤ, ကအိၣ်ဒံးဒီးနီၢ်ခိတၢ်ဂံၢ်တၢ်ဘါ လၢအကြၢးဒီးအီၤ, ကအိၣ်ဆူၣ်အိၣ်ချ့လၢနီၢ်ခိ, ဒီးကဲထီၣ်ဘၣ်ဒံးထိၣ်မိၢ်ဟူစီၤမိၢ်ပှၢ်တၢ်ကဒုတၢ်သန့ၤအဂီၢ်လၢပဝဲဖိလံၤသ့ၣ်တဖၣ်အဂီၢ်, ဃုာ်ဒီးအတၢ်သိၣ်ဂ့ၤသီဘၣ် အတၢ်ရ့ဒီးယွၤ ကမ့ၢ်စ့ၢ်ကီးပတၢ်န့ၢ်သါအဂီၢ် ထုကဖၣ်ဆၢဂ့ၤဆၢဝါက့ၤ မိၢ်ပၢ်ဖံဖုသ့ၣ်တဖၣ် လၢအိၣ်လၢမံၤတူာ်ပှၢ်တီၤလီၤ. ပတယၢၤထီၣ်ကိးထီၣ်အမံၤလၢၤဘၣ်. နသ့ၣ်ညါနဲခဲလၢာ်လီၤ. အဝဲသ့ၣ်တဖၣ်အိၣ်တၢ်အိၣ်ဖျါလၢနမဲာ်ညါမ့ၢ်တၢ်ဒ်လဲၣ် နထံၣ်နဲလီၤ. အဃိဒီးနကဆိၣ်ဂ့ၤက့ၤပမိၢ်ပၢ်ဖံဖုလၢအိၣ်ဒံးမူဒံး လၢပသိၣ်ပကျါ လၢကဲထီၣ်ဒိတဲာ်လၢပမဲာ်ညါသ့ၣ်တဖၣ်အံၤန့ၣ်ဒီး နကဟ့ၣ်ဒံးအီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ လၢလၢပှဲၤပှဲၤအီၤဘါထုကဖၣ်ဆၢဆိဝဲက့ၤန့ၣ်လီၤ. မ့ၢ်တဂီၤအံၤပၢ်ဧၢ, ပစံးဘျုးနၤလၢတၢ်ခဲလၢာ်အဃိလၢနမၤဘၣ်ပှၤလၢတၢ်ဂ့ၤလီၤ. ပတၢ်အိၣ်ဖျါလၢနခီၣ်ထံးမဲာ်ညါလၢဆဲးကျိးန့ၢ်တီၤမ့ၢ်ဂ့ၤ, ပတၢ်အိၣ်ဖျါလၢနခီၣ်ထံးမဲာ်ညါလၢသရိာ်စီဆှံအပူၤမ့ၢ်ဂ့ၤ, ပတၢ်လုၢ်ထီၣ်သကိးပသး, မ့ၢ်တဂီၤအံၤ ပတၢ်အိၣ်ဖျါ ပတၢ်ဒိးအါသးလၢယွၤအစုပူၤဃုာ်ဒီး ပတၢ်ထုကဖၣ်တဂၤဘၣ်တဂၤန့ၣ်ဒီးပၢ်ဧၢ, ပနာ်လၢတဟဲက့ၤကလီဘၣ်, ကဟဲက့ၤပှဲၤဒီးတၢ်ဆိၣ်ဂ့ၤလီၤ. အဃိဒီးပၢ်ဧၢ, တၢ်လၢပကိးထီၣ်နၤ လၢမုၢ်တဂီၤအံၤ လၢအအိၣ်လီၤတဲာ်သ့ၣ်တဖၣ် ဝံသးစူၤဒီးမၤလၢမၤပှဲၤန့ၢ်ဘၣ်ပှၤန့ၣ်တက့ၢ်. ပတၢ်အဂ့ၤတအိၣ်ဘၣ်. ပျၢ်ပှၤလၢကယဲၢ်မ့ၢ်ပတၢ်ဂံၢ်စၢ်ဘါစၢ်, ကတဲာ်ကတီၤပှၤဒ်သိးပကမူဒံးခါဆူညါ လၢတၢ်ဘၣ်နသးအဂီၢ်န့ၣ်တက့ၢ်. ပၢ်ဧၢ, ပတၢ်အဂ့ၤတအိၣ်ဘၣ်. ပျၢ်ပှၤလၢပတၢ်ဒဲးတူၢ်တၢ်ဒဲးဘး, သိပှၤ, ဘှီပှၤ, ဒီးတူၢ်လိာ်ပှၤဒ်တၢ်ဘၣ်နသးအသိးတက့ၢ်. ထဲလၢပခိၣ်ခရံာ်အမံၤပဃ့နၤလီၤ ပပၢ်အိၣ်လၢဝ့ၢ်မူခိၣ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ပျၢ်လၢ်ပကမၣ် ဒ်ပပျၢ်ကွံာ်ပှၤဂၤအကမၣ်အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထံးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီဧိၤမုၢ်ဧိၤ, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိၤစိၤဃၣ်ဃၣ်လီၤ. အၤမ့ၣ်. ဆူနၤပသးခုချ့ထီၣ်မဲာ်, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါအါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, ဒီးအတၢ်ဒုးလၢဒုးပှဲၤပှၤခီဖျိလၢပှၤနစၤရ့းဖိယ့ၣ်ၡူးခရံာ်ခီဖျိလၢပကွၢ်ဒီးတၢ်သးကညီၤဆူနၤဒီးအိၣ်လၢပူၤဒီးထိၣ်ကဆှၣ်လီၤပသးလၢကစၢ်အမဲာ်ညါအဃိဒီး, ယွၤကဆိၣ်ဂ့ၤဘၣ်တနံၤအံၤဒူၣ်ဖိထၢဖိလၢအိၣ်လၢကစၢ်အမဲာ်ညါ, လီၤဆီဒၣ်တၢ်တနံၤအံၤပဒီပုၢ်ဝဲၢ်သ့ၣ်တဖၣ် လၢဘူၣ်သကိးဘါသကိးလၢသရိာ်စိမိပူ Zoom meeting, Facebook live stream, YouTube ကိးဒံနီၢ်ဂၤဒဲးအလိၤ, တၢ်ဖံးတၢ်မၤလၢကူၣ်ထီၣ်ဖးလီၤဒီးဖံးမၤဒီး စးထီၣ်ဝဲဒၣ်တနံၤအံၤ, ကစၢ်သးဘိကလဲၤတၢ်ဒီးဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဃုာ်ဒီးပှၤလၢအမၤသကိးတၢ်, ကစၢ်ဖိမုၣ်ဖိလၢချုးတနံၤအိၣ်ဖျဲၣ်ဆၢက့ၤ, ဃုာ်ဒီးဒူၣ်ဖိထၢဖိလၢအိၣ်ဒီးတၢ်စံးဘျုး ပှၤဘၣ်ဆူးဘၣ်ဆါသ့ၣ်တဖၣ်, ဒီးထံကီၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံးအကလုာ်ကလုာ်, ဃုာ်ဒီးပှၤကလုာ်ပှၤကညီဒူၣ်ဒီးဖိလံၤလၢဘၣ်ဆူးဘၣ်ဆါ, ဒီးတံၤဒ့ခိၣ်ဒူၣ်ဖိထၢဖိသ့ၣ်တဖၣ်လၢအိၣ်လီၤတဲာ်ဒံးဒီးတနံၤအံၤတၢ်ရဲၣ်တၢ်ကျဲၤလၢတၢ်ပာ်လီၤက့ၤ, ဒီးဆီဒၣ်တၢ် ယွၤကဆိၣ်ဂ့ၤဘၣ်တနံၤအံၤပပၢ် ကစၢ်ဖိခွါသ့ၣ်တဖၣ်လၢတီခိၣ်ရိၣ်မဲပှၤ, ဒီးတကးဒံးဘၣ် တနံၤအံၤပိာ်မုၣ်ကရၢသ့ၣ်တဖၣ်လၢအိၣ်ဒီးတၢ်ဖးလံာ်စီဆှံမ့ၢ်ဂ့ၤ, တၢ်ထုကဖၣ်မ့ၢ်ဂ့ၤ ခဲလၢာ်ခဲဆ့အလိၤ, ဒီးပှၤလၢအမၤသကိးတၢ်ကိးဒံနီၢ်ဂၤဒဲးအလိၤ, တၢ်မူလၢအပၢၤဒံးထံကလ့ၢ်ဒံးမဲာ်အသိး, မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. ဆၢဂ့ၤဆၢဝါလိာ်သး Happy New Day. Happy New Day to you. Happy New Day to you. Happy New Day to you all. Happy New Day to you. Merry Christmas to you. Merry Christmas to you. Merry Christmas to you all. Merry Christmas to you. May God bless you. May God bless you always. God bless you always. May God bless you forever. May God bless you always. Happy New Day to you all. Merry Christmas to you all. တၢ်ဘျုး ကစၢ်ယွၤကဆိၣ်ဂ့ၤက့ၤ ယွၤပှၤမူကိးဂၤဒဲး ထူးထူးတီၤတီၤတက့ၢ်. တၢ်ဘျုး.